ဃ့ဘါထုကဖၣ်မး. တၢ်ဘျုးလၢပၢ်ဧၢ, စံးဘျုးနၤဒိၣ်မး, ဒီးပပာ်ဖှိၣ်ကတီၢ်က့ၤဘၣ်ပသး လၢပတၢ်မၤလိသကိး လံာ်လီၣ်ဖျါ စံးဘျုးကစၢ်လီၤ. ဒီးပူၤကွံာ်ဒုးပအိၣ်ဒီးတၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ပဘၣ်သုးတၢ်ဆၢကတီၢ်သနာ်က့န့ၣ်န့ၣ် တကတီၢ်အံၤန့ၣ် ယွၤအဘျုးအဖှိၣ်လီၤ. ပအိၣ်ဒီးတၢ်သဘျ့ခွဲးယာ်လၢလၢပှဲၤပှဲၤအဃိတၢ်ဘျုးဒိၣ်မးလီၤ. ဒီးလၢတကတီၢ်ညါအံၤစ့ၢ်ကီးန့ၣ်န့ၣ် ပလီၢ်လီၤ ပှၤကိးဒူၣ်တဂၤဒဲးန့ၣ် ပတလၢတပှဲၤဘၣ် ပဂံၢ်စၢ်ဘါစၢ်လၢပတၢ်ကူၣ်သ့သ့ၣ်ညါတထီၣ်ဘးဘၣ်. ဘၣ်ဆၣ်ဒီး ပဃ့လၢယွၤသးမုၢ်စီဆှံ ကဒုးနၢ်ပၢၢ်မၤစၢၤပှၤဒီး ပတၢ်ဟ့ၣ်ခီဟ့ၣ်နီၤလီၤ ဒီးတၢ်မၤလိသကိးအံၤန့ၣ်န့ၣ် ကကဲထီၣ်တၢ်ဆိၣ်ဂ့ၤ ဒီးတၢ်ဘျုးတၢ်ဖှိၣ်လၢပတၢ်အိၣ်မူပူၤ ခီဖျိလၢပသ့ၣ်ညါဘၣ်ကစၢ်ယွၤအတၢ်ရဲၣ်တၢ်ကျဲၤ, ကစၢ်သးဘိယ့ၣ်ၡူးခရံာ်အတၢ်အိၣ်တၢ်သူၣ်တၢ်ကျဲၤသ့ၣ်တဖၣ် လၢဖိလံၤသ့ၣ်တဖၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်အဃိ, ပစံးဘျုးကစၢ်ဒိၣ်မးန့ၣ်လီၤ. အိၣ်ဒီးပှၤကိးဒူၣ်နီၢ်ဂၤဒဲး လၢတကတီၢ်ဒီးနၣ်ရံၣ်န့ၣ်တက့ၢ်. လၢခရံာ်မံၤအဃိ ပဃ့နၤလီၤပပၢ်သးဘိစီဆှံယွၤအိၣ်လၢမူခိၣ်, အၤမ့ၣ်. ပစံးဘျုးကစၢ်ယွၤလီၤ. မ်မဟါတနွံန့ၣ်န့ၣ် ပတၢ်ရဲၣ်တၢ်ကျဲၤန့ၣ်အိၣ်ကတီၢ်ဖဲ ပဃဲၤလၢသိဖိဘၣ်လၢတၢ်မၤသံအီၤလၢ ဒီးအဝဲန့ၣ်န့ၣ် မ့ၢ်တၢ်လၢအဘၣ်ထွဲဒီးအဆၢဒိၣ်လွံၢ်စ့ၢ်ကီးန့ၣ်န့ၣ် အိၣ်ဖျါဝဲဒၣ်လီၤ. ဖဲအံၤန့ၣ် ပကွၢ်ကဒါက့ၤန့ၣ်န့ၣ် ပထံၣ်ဘၣ်လၢအဆၢဒိၣ်ယဲၢ်အံၤန့ၣ်န့ၣ် စးထီၣ်ဝဲဒၣ်လၢ ယထံၣ်, ဒီးယထံၣ်ဘၣ်လံာ်အိၣ်ကွဲးအသးလၢအပူၤဒီးလၢအချၢဒီး တၢ်စဲဃာ်ပနီၣ်ဒီးတၢ်စဲဃာ်ပနီၣ် ဃာ်နွံဖျၢၣ်အိၣ်လၢပှၤဆ့ၣ်နီၤလၢလီၢ်ပစိာ်အစုထွဲပူၤန့ၣ်လီၤ. အဃိသတးဒီး ပထံၣ်ဘၣ်လၢအဝဲန့ၣ်န့ၣ် ပှၤတဲတၢ်ဝဲဒၣ်လၢ လံာ်လီၣ်ဖျါအံၤန့ၣ်န့ၣ် မ့ၢ်တၢ်ပာ်ဖျါထီၣ် ပဃဲၤလၢ ကစၢ်သးဘိယ့ၣ်ၡူးခရံာ်အတၢ် သးအိၣ်ဒုးသ့ၣ်ညါပှၤလၢတၢ်လၢအဝဲကမၤဝဲလၢခံကတၢၢ်န့ၣ်လီၤ. အဃိသတးဒီးအတၢ်ပာ်ဖျါတခါဘၣ်တခါန့ၣ် အိၣ်ဒီးအစိကမီၤ, ဒီးအိၣ်ဒီးအဒိၣ်အယိာ်ဒီးအိၣ်ဒီးအခီပညီသ့ၣ်တဖၣ်လၢပှဲၤလၢ ပမၤလိသကိးတၢ်အဂီၢ်န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် ပသ့ၣ်ညါလၢလံာ်လီၣ်ဖျါပာ်ဖျါဝဲဒၣ်လၢ ပထံၣ်ဘၣ် လီၢ်ပစိာ်အံၤန့ၣ်အိၣ်ဒီးလံာ်ထူန့ၣ်လီၤ. ဒီးလံာ်ထူန့ၣ်အိၣ်ဒီးတၢ်စဲပနီၣ် ပဃဲၤလၢနွံခါလီၤ. ဒီးလံာ်ထူဝဲန့ၣ်န့ၣ် ဒ်အဝဲသ့ၣ်ပာ်ဖျါဝဲဒၣ်လၢ ပဃဲၤလၢ YouTube သ့ၣ်တဖၣ်ဒီး ပဃဲၤလၢ တၢ်တဲဘၣ်သ့ၣ်တဖၣ်န့ၣ် video clip သ့ၣ်တဖၣ်န့ၣ်န့ၣ် လံာ်ထူန့ၣ်အိၣ်ဒၣ်ဒ်သိးပတဲန့ၣ်ယါမး လံာ်အံၤန့ၣ်န့ၣ် ဘၣ်တၢ်ဆၢ ဘၣ်တၢ်ဃဲၤလၢ ချံးအီၤ ဒီးဘၣ်တၢ်ဆၢဃာ်အီၤ, ဒီးတနီၤနီၤန့ၣ်တဲဝဲဒၣ်လၢတၢ်ဆၢဃာ်ဝဲန့ၣ်န့ၣ် လၢလံာ်ဝဲန့ၣ် ကအီလီၤအဂီၢ်န့ၣ် အိၣ်နွံခါဘၣ်နီၤ. ဘၣ်ဆၣ်ဒီးသရၣ်တနီၤနီၤတဲတမ့ၢ်ဒ်န့ၣ်ဘၣ်ဒီး ပဃဲၤလၢ ဆဲးကျိးအသးန့ၣ်အံၤန့ၣ်န့ၣ် ကအိၣ်တခါ, ဒီးတုၤအဝဲအီလီၤဝဲဒီး တၢ်ဂ့ၢ်တၢ်ကျိၤမ့ၢ်ဝံၤတခါဒီး တၢ်စဲပနီၣ်ကအိၣ်တခါ, တၢ်စဲပနီၣ်တခါအံၤန့ၣ်န့ၣ် ဘၣ်တၢ်အိၣ်လီၤအီၤတဆီတဆီန့ၣ်လီၤ. ကဲဖဲလဲၣ်ပူၤလဲၣ်န့ၣ် ပသ့ၣ်ညါလၢ လံာ်အံၤန့ၣ်မ့ၢ်တၢ်အကါဒိၣ်အဃိ ပတဲတ့ၢ်လံ မ့ၢ်တၢ်စဲပနီၣ်အီၤလီၤ. ဒီးပသ့ၣ်ညါလၢတၢ်စဲပနီၣ်အံၤ ခီပညီန့ၣ်မ့ၢ်ဝဲဒၣ်လၢ ပှၤလၢအကြၢးကၢကဒိးန့ၢ်မး ဘၣ်အိးထီၣ်ဝဲလီၤ. အဃိသတးဒီး ပတဲလၢမုၢ်မဆါတနံၤအံၤန့ၣ် ပလံာ်တနီၤနီၤန့ၣ် ပဃဲၤလၢလံာ်ဒၢန့ၣ်န့ၣ် ပကွဲးတဂၤ to those who concern ပှၤလၢတၢ်ပာ်ပနီၣ်အီၤဘၣ်အိးထီၣ်သ့လီၤ. လၢအဘၢၣ်စၢၤန့ၣ် မတၤမးအိးထီၣ်တသ့ဘၣ်. အဃိသတးဒီး အဝဲအံၤစ့ၢ်ကီးန့ၣ်မ့ၢ်တၢ်လၢပာ်ဖျါဝဲဒၣ်လၢ လံာ်ဝဲန့ၣ်မ့ၢ်တၢ်အကါဒိၣ်အဃိ ပှၤလၢအဘၣ်မူဘၣ်ဒါ ပှၤလၢအိၣ်ဒီးအစိကမီၤမး အိးထီၣ်ဝဲသ့န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် တၢ်ကလုၢ်သီၣ်ဝဲဒၣ်လၢမ့ၢ်မတၤအိးထီၣ်လံာ်ဒီး မၤသ့ၣ်ဖးအတၢ်စဲပနီၣ်တဂၤလဲၣ်. ခီန့ၣ်န့ၣ် ဖဲတၢ်အိၣ်ဝဲဖဲန့ၣ်န့ၣ် မတၤမးအစိကမီၤတအိၣ်. အဃိသတးဒီး တၢ်သံကွၢ်ဝဲမ့ၢ်မတၤကအိးထီၣ်န့ၢ်ပှၤလဲၣ်, မ့ၢ်မတၤအိၣ်ဒီးအစိကမီၤလဲၣ်. ဒီးပထံၣ်ဘၣ်လၢ တၢ်ကလုၢ်တသီၣ်ဘၣ်လီၤ. ဒီးဖဲန့ၣ်န့ၣ် ပသ့ၣ်ညါလၢ လံာ်စီဆှံတဲဝဲဒၣ်လၢ စီၤယိၤဟၣ် ဟီၣ်ဝဲလၢတၢ်ဟီၣ်ဖးဒိၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် မတၤမး အိးထီၣ်ဝဲတသ့ဘၣ်အဃိသတးဒီး တၢ်လၢအိၣ်သးပူၤန့ၣ်န့ၣ် အဝဲဒၣ်န့ၣ်န့ၣ် တသ့ၣ်ညါဝဲဘၣ်ဒီးမ့ၢ်တၢ်လၢအလီၤသးအုးဒိၣ်မးလီၤ. အဃိသတးဒီး ပသ့ၣ်ညါလၢ ဒီးလံာ်အကါဒိၣ်တဘ့ၣ်အံၤန့ၣ်န့ၣ် ပအဲၣ်ဒိးသ့ၣ်ညါလီၤ. ဘၣ်ဆၣ်ဒီးတၢ်ခွဲးတၢ်ယာ်မ့ၢ်တအိၣ်ဘၣ်လၢပကအိးထီၣ်န့ၣ်န့ၣ် ပဃဲၤလၢမ့ၢ်တၢ်သးအုးဖးဒိၣ်လၢပဝဲသ့ၣ်တဖၣ်အဂီၢ်လီၤ. အဃိသတးဒီး ပသ့ၣ်ညါလၢစီၤယိၤဟၣ်ဟီၣ်ဝဲလီၤ. လၢလံာ်န့ၣ်မတၤမး အစိကမီၤတအိၣ်လၢကအိးထီၣ်ဝဲဘၣ်. ဘၣ်ဆၣ်ဒီးတၢ်ကလုၢ်သီၣ်ဝဲဒၣ်လၢဟီၣ်တဂ့ၤ, ကွၢ်ကွၢ်, ခ့ယုၢ်ဘၣ်ဃးဒီး ယူဒၤအဒူၣ် စီၤဒၤဝံးအဂံၢ်တဂၤ, မၤနၢၤတၢ်ဒ်သိးကအိးထီၣ်လံာ်တၢ်စၢပနီၣ်ဃာ်နွံဖျၢၣ်မ့ၢ်နီၤ. ဖဲအံၤန့ၣ်န့ၣ် ပဃဲၤလၢ typing error လၢခွံဖျၢၣ်မ့ၢ် တမ့ၢ်ခွံဖျၢၣ်ဘၣ် နွံဖျၢၣ်. အဃိသတးဒီးဖိမုၣ်ကတဲန့ၣ်လံာ် ပဃဲၤလၢလံာ်ထူဝဲန့ၣ်န့ၣ် တၢ်ကျါဒံးဂၤလၢတၢ်စၢပနီၣ် ဝံၤဒီး တၢ်ဂ့ၢ်တခါဂ့ၤတခါဂ့ၤန့ၣ်န့ၣ် အိၣ်ဒီးတၢ်စၢပနီၣ်သ့ၣ်တဖၣ် တခါဘၣ်တခါလီၤမ့ၢ်. အဃိသတးဒီး ဖဲအံၤန့ၣ်န့ၣ် စီၤယိၤဟၣ်အဝဲဘၣ်ယိၣ်ဘၣ်ဘှီတၢ် ဒီးပဃဲၤလၢ န့ၢ်ဘၣ်တၢ်ခွဲးတၢ်ယာ်သနာ်က့န့ၣ်န့ၣ် ပှၤအိးထီၣ်တန့ၢ်အဃိသတးဒီး မ့ၢ်တၢ်ခွဲးတၢ်ယာ်လၢလီၤမၢ်လၢအဂီၢ်ဒီး ဘၣ်ဆၣ်ဒီး တၢ်ကလုၢ်သီၣ်ဝဲဒၣ်လၢ ဘၣ်တဘၣ်ကိၢ်တဂ့ၤ. အဃိသတးဒီးဝဲစ့ၢ်ကီးန့ၣ်န့ၣ် ပအီလီၤလံာ်စီဆှံဒီးပတနၢ်ပၢၢ်အီၤ ဒီးပတနၢ်ပၢၢ်အီၤအဃိန့ၣ် ပဟီၣ်အလီၢ်တအိၣ်ဘၣ်. ပအိၣ်ဒီး ပဃဲၤလၢ ပှၤလၢအဒုးနၢ်ပၢၢ်ပှၤ သးမုၣ်စီဆှံ မၤစၢၤပှၤသ့ဝဲဒၣ်န့ၣ်လီၤ. အဃိသတးဒီးတဘျီညါအံၤန့ၣ်န့ၣ် စီၤယိၤဟၣ်စ့ၢ်ကီးန့ၣ် တၢ်တဲဝဲဒၣ်လၢ တဘၣ်ကိၢ်တဂ့ၤ, ယူဒၤအဒူၣ်ဖိအကျါမ့ၢ် ခ့ယုၢ်ဘၣ်ဃးဒီးယူဒၤလီၤမ့ၢ်. အဃိသတးဒီးယူဒၤန့ၣ်န့ၣ် အါတက့ၢ်န့ၣ်န့ၣ် အဝဲသ့ၣ်ပှၤအကလုာ်န့ၣ် တၢ်ပာ်ပနီၣ်အီၤလၢခ့ယုၢ်. အဃိသတးဒီး ယူဒၤမ့ၢ်ခ့ယုၢ်ဖိတဒူလီၤမ့ၢ်. 1 မိၤၡ့အပူၤန့ၣ် တဲဝဲဒၣ်လၢ မတၤန့ၣ်မတၤ မတၤန့ၣ်မတၤအကျါန့ၣ်န့ၣ် 1 မိၤၡ့အပူၤန့ၣ် တဲဘၣ်ယူဒၤန့ၣ် မ့ၢ်ခ့ယုၢ်န့ၣ်လီၤ. အဃိသတးဒီး ပသ့ၣ်ညါလၢပှၤယူဒၤဖိသ့ၣ်တဖၣ်န့ၣ်န့ၣ် မ့ၢ်ခ့ယုၢ် ဒီးမ့ၢ်ပှၤတကလုာ်လၢကစၢ်ယွၤဃုထၢအီၤ လၢကအိၣ်ဒီးတၢ်စိတၢ်ကမီၤန့ၣ်လီၤမ့ၢ်. ဖဲလဲၣ်ပူၤလဲၣ်န့ၣ် ပသ့ၣ်ညါလၢ စီၤယိၤဟၣ်ဒိကနၢ်ဟူတၢ်ဒ်န့ၣ်ဒီး သူၣ်ခုသးခုဝဲဒၣ်လၢ ကသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤ. ပသ့ၣ်ညါစ့ၢ်ကီးလၢ ယူဒၤအစၢၤအသွဲၣ်န့ၣ်မ့ၢ်ခ့ယုၢ်, ဒီးခ့ယုၢ်န့ၣ်မ့ၢ်တၢ်မၤနၢၤ, ဒီးပသ့ၣ်ညါစ့ၢ်ကီးလၢ လံာ်စီဆှံတဲဝဲဒၣ်လၢ လၢယူဒၤအဒူၣ်ပူၤန့ၣ်န့ၣ် လၢစီၤဒၤဝံးလၢယူဒၤအဒူၣ်ပူၤန့ၣ်န့ၣ် မ့ၡံယၤကဟဲအိၣ်ထီၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤန့ၣ် တဲဝဲဒၣ်လၢမ့ၡံယၤကဟဲဒိၣ်လၢယူဒၤအဒူၣ်ပူၤအဃိသတးဒီး လံာ်စီဆှံပူၤန့ၣ် ပာ်ဖျါထဲဝဲလၢကစၢ်သးဘိယ့ၣ်ၡူးခရံာ် အစၢၤအသွဲၣ်န့ၣ် တၢ်ပဃဲၤလၢဃုထံၣ်န့ၢ်အီၤန့ၣ်န့ၣ် အဝဲဒၣ်န့ၣ် ဟဲလီၤစၢၤလၢ စီၤဒၤဝံး စီၤပၤစီၤဒၤဝံး အစၢၤအသွဲၣ်လီၤ. အဃိသတးဒီး ယူဒၤစီၤပၤဒၤဝံးအစၢၤအသွဲၣ်လၢကစၢ်ယွၤအၢၣ်လီၤအီၤလၢ နကဆ့ၣ်နီၤလၢစီၤပၤအလီၢ် တစိၤအံၤန့ၣ်န့ၣ် ဒ်အပူၤကွံာ်ပတဲတ့ၢ်လံန့ၣ်န့ၣ် ဖဲစီၤၡလိၤမိၣ်အကတီၢ်ဝံၤန့ၣ်န့ၣ် ပဃဲၤလၢ စီၤဒၤဝံးအစၢၤအသွဲၣ်လၢကဆ့ၣ်နီၤလၢဘီမုၢ်န့ၣ် ကတၢၢ်ဝဲဒၣ်လီၤ. ဘၣ်မနုၤလဲၣ်န့ၣ် စီၤၡလိၤမိၣ် အဝဲဒၣ်အခီၣ်ထံးဒုးမၤဝဲဂ့ၤဂ့ၤဘၣ်ဘၣ်လီၤ. လၢခံန့ၣ်န့ၣ် ပဃဲၤလၢ န့ၢ်အမါအါအါဂီၢ်ဂီၢ်ဒီး ပဃဲၤလၢ အမါသ့ၣ်တဖၣ်န့ၣ်န့ၣ် ပဃဲၤလၢ ကွဲကဒံကွဲကဒါအီၤဒီး လံာ်စီဆှံတဲဝဲဒၣ်လၢ ယကထူကွံာ်တၢ်စိတၢ်ကမီၤလၢယူဒၤအစၢၤအသွဲၣ်လီၤ. ဒီးဒ်န့ၣ်အသိးန့ၣ် လံာ်စီဆှံတဲဝဲဒၣ်လၢကစၢ်ယွၤ အၢၣ်လီၤဝဲကစီဒီလၢ လၢနစိၤန့ၣ်န့ၣ် စီၤၡလိၤမိၣ်အစိၤန့ၣ်ဒုး ဘီမုၢ်ဒုးကအိၣ်လီၤ. ဘၣ်ဆၣ်ဒီးစီၤၡလိၤမိၣ်အလီၢ်ခံန့ၣ်န့ၣ် တအိၣ်လၢၤဘၣ်. ဒီးဘၣ်မနုၤလဲၣ်န့ၣ် ပမ့ၢ်ကွၢ်က့ၤ စီၤၡလိၤမိၣ်အလီၢ်ခံန့ၣ်န့ၣ် ပဃဲၤလၢအဖိအလံၤအစၢၤအသွဲၣ်န့ၣ် အိၣ်ဒၣ်ထဲပှၤတလူၤတဃီၣ်အဃိသတးဒီး ကစၢ်ယွၤတဘၣ်သူၣ်ဘၣ်သးဘၣ်. ဘၣ်ဆၣ်ဒီးအဝဲအံၤစ့ၢ်ကီးန့ၣ် မ့ၢ်တၢ်တဲဆိဝဲဒၣ်လၢ ကစၢ်သးဘိယ့ၣ်ၡူးခရံာ် လၢအမ့ၢ်မ့ၡံယၤန့ၣ် ဖဲလဲၣ်ပူၤလဲၣ်န့ၣ်န့ၣ် မ့ၢ်ဒၣ်စီၤဒၤဝံးအစၢၤအသွဲၣ်လီၤ. အဃိသတးဒီးကစၢ်ယွၤအၢၣ်လီၤအီလီၤလၢစီၤဒၤဝံးလၢ လၢနစၢၤနသွဲၣ်န့ၣ် ကဒုးအိၣ်ထီၣ်တၢ်အုၣ်က့ၤခီၣ်က့ၤကစၢ်န့ၣ် ကစၢ်ယွၤမၤလၢမၤပှဲၤဝဲဒၣ်န့ၣ်လီၤ. အဃိသတးဒီး ဖဲပှၤအိးထီၣ် ပဃဲၤလၢ ကအိးထီၣ် စဲပနီၣ်အံၤန့ၣ်န့ၣ် တၢ်ကလုၢ်သီၣ်ဝဲဒၣ်လၢမ့ၢ်ဒၣ် ယူဒၤအစၢၤအသွဲၣ် ခ့ယုၢ်ဖိလီၤ. အဃိသတးဒီး ဖဲအံၤန့ၣ်န့ၣ် အဲၣ်ဒိးတဲဝဲဒၣ်လၢကစၢ်သးဘိယ့ၣ်ၡူးခရံာ် ကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ယူဒၤအစၢၤအသွဲၣ် ဒီးမ့ၢ်စီၤပၤဒၤဝံး ပဃဲၤလၢအစၢအသွဲၣ် လၢအိၣ်ဒီးအစိကမီၤ လၢကအိးထီၣ်လံာ်ထူအံၤ လၢအတၢ်စဲပနီၣ်သ့ၣ်တဖၣ်န့ၣ်လီၤ. မ်အဃိသတးဒီး ပသ့ၣ်ညါလၢ တၢ်တဲဝဲဒၣ်လၢယူဒၤခ့ယုၢ်ဖိတဒူအံၤန့ၣ် မ့ၢ်ဒၣ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ဒီးဆူညါန့ၣ်န့ၣ် ပထံၣ်ဘၣ်လၢ ဒ်သိးတၢ်လၢစီၤယိၤဟၣ်ထံၣ်ဝဲ တခီတဒ်သိးဘၣ်ဒီးတၢ်လၢအနၢ်ဟူဝဲမ့ၢ်နီၤ see and hear အဝဲ နၢ်ဟူဝဲန့ၣ်န့ၣ် မ့ၢ်ဝဲဒၣ်လၢ ယူဒၤမ့ၢ်ခ့ယုၢ်တဒူ, ခီဖျိန့ၣ် ပှၤလၢကအိးထီၣ်တၢ်အံၤန့ၣ်န့ၣ် မ့ၢ်ယူဒၤလၢအမ့ၢ်အိၣ်ဒီးတၢ်စိတၢ်ကမီၤ, စီၤပၤဒၤဝံးအစၢသွဲၣ်လၢအမ့ၢ် အိၣ်ဒီးတၢ်ဒိၣ်စိဒိၣ်ကမီၤသ့ၣ်တဖၣ်လီၤ. ဒီးဘၣ်ဆၣ်ဒီးအနီၢ်နီၢ်တခီန့ၣ်န့ၣ် တုၤပှၤထံၣ်ဝဲဒၣ်လၢပှၤကဟဲအီၣ်လီၤတဂၤန့ၣ်န့ၣ် တၢ်တဲဝဲဒၣ်လၢ ဒ်အဝဲထံၣ်ဝဲအသိးဒီး နၢ်ဟူဝဲန့ၣ်တဒ်သိးဘၣ်. နၢ်ဟူဝဲဒၣ်လၢ ပဃဲၤလၢ ယူဒၤခ့ယုၢ်ဖိ, ခီဖျိန့ၣ် ပှၤကအီၣ်လီၤတၢ်န့ၣ် ကမ့ၢ်စီၤလူၢ်စီၤပၤအဂီၢ်နီၤ, ဒ်န့ၣ်စ့ၢ်ကီးနီၤ, ပှၤမ့တမ့ၢ်ဒီး ကဟဲလီၤဒ်ခ့ယုၢ်လၢခီန့ၣ်န့ၣ် ပဃဲၤလၢအိၣ်ဒီး အစိကမီၤမ့ၢ်လီၤဘီလီၤမုၢ်, ဘၣ်ဆၣ်ဒီးနီၢ်နီၢ်တခီန့ၣ်ထံၣ်ဝဲဒၣ်လၢ သိဖိဒ်ဘၣ်တၢ်မၤသံအီၤ ဆၢထၢၣ်လၢလီၢ်ပစိာ်လီၤ. အဃိသတးဒီး စီၤယိၤဟၣ်န့ၣ် တၢ်လၢအထံၣ်ဝဲဒီးအနၢ်ဟူဝဲန့ၣ် တဒ်သိးဘၣ်. နၢ်ဟူဝဲန့ၣ်ခ့ယုၢ်, အိၣ်ဒီးအစိကမီၤ, လီၤဘီလီၤမုၢ်, တကဲတကဲပှၤလၢအဟဲကအီၣ်လီၤတၢ်န့ၣ်န့ၣ် မ့ၢ်ဒၣ် သိဖိလီၤ. ဘၣ်ဆၣ်ဒီးဘၣ်မနုၤအဃိသိဖိအံၤန့ၣ်န့ၣ် ဖျါလၢအဂံၢ်စၢ်ဘါစၢ်, သနာ်က့န့ၣ်အိၣ်ဒီးအစိကမီၤလၢ ကအီၣ်ထီၣ်လံာ်ထူလဲၣ်န့ၣ်န့ၣ် ပသ့ၣ်ညါလၢ ကစၢ်သးဘိယ့ၣ်ၡူးခရံာ်မ့ၢ်သိဖိလၢအဘၣ်တၢ်လုၢ်ထီၣ်အသးလၢ ပှၤဟီၣ်ခိၣ်ဖိသ့ၣ်တဖၣ် ကဒိးန့ၢ်တၢ်အုၣ်က့ၤခီၣ်က့ၤလီၤ. အဃိသတးဒီး Revelation ဝဲန့ၣ်န့ၣ် လံာ်လီၣ်ဖျါအံၤန့ၣ်မ့ၢ်တၢ်ပာ်ဖျါက့ၤလၢ ကစၢ်ယွၤကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလၢခံကတၢၢ်ဒ်လဲၣ်န့ၣ်န့ၣ် ပှၤလၢအအိးထီၣ်သ့န့ၣ် မ့ၢ်ဒၣ်ပှၤလၢအအုၣ်က့ၤခီၣ်က့ၤ, မ့ၢ်ပှၤလၢအတူၢ်သံအသးတဂၤအံၤ အိၣ်ဒီးအစိကမီၤလီၤ. ခ့ယုၢ်ဟဲအီၣ်လီၤတန့ၢ်, တၢ်အဂုၤအဂၤဟဲအီၣ်လီၤတန့ၢ်, အိၣ်ဒၣ်လၢသိဖိလၢအတူၢ်သံအသးအံၤ အိၣ်ဒီးအစိကမီၤအခွဲးကယာ်လၢ ကဟဲဒုးနဲၣ်က့ၤကစၢ်ယွၤအတၢ်အုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိလၢခံကတၢၢ် လၢလၢပှဲၤပှဲၤအဂ့ၢ်အဃိန့ၣ်လီၤ. အဃိသတးဒီး ဖုမုၢ်ကၢၢ်ပဃဲန့ၣ်န့ၣ် အဝဲဒၣ်ထံၣ်ဝဲဒၣ်လၢ သိဖိလၢဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီးပသ့ၣ်ညါလၢခ့ယုၢ်န့ၣ်မ့ၢ်တၢ်မၤနၢၤတၢ်လီၤ. ဘၣ်ဆၣ်ဒီးသိဖိဒီးခ့ယုၢ်အတၢ်မၤနၢၤန့ၣ် တဒ်သိးဘၣ်. ခ့ယုၢ်အတၢ်မၤန့ၣ် တၢ်မၤဟးဂီၤ တၢ်အပနီၣ် ဒီးမၤတၢ်ဝဲမၤသံတၢ်လီၤ. အဃိန့ၣ် ပထံပကီၢ်အံၤန့ၣ်န့ၣ် ပသ့ၣ်ညါလၢ ခ့ယုၢ်အစၢသွဲၣ်န့ၣ် မၤသံတၢ် ယဲၢ်ယဲၢ်စဲးစဲးလီၤ. ထားလိုက်ပါတော့. အဃိသတးဒီး ခ့ယုၢ်အပနီၣ်န့ၣ်မ့ၢ်ဒၣ်တၢ်မၤနၢၤတၢ်ခီဖျိလၢတၢ်မၤဟးဂီၤ ပှၤသးသမူလီၤ. မ့မ့ၢ်သိဖိအတၢ်မၤနၢၤန့ၣ် မ့ၢ်တၢ်ဟ့ၣ်လီၤအသးသမူလီၤ. အဃိသတးဒီး ဖုမုၢ်ကၢၢ်လံာ်လီၣ်ဖျါအံၤန့ၣ်န့ၣ် ကစၢ်ယွၤကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ the final salvation န့ၣ် ပှၤလၢအိးထီၣ်အီၤသ့န့ၣ်န့ၣ် မ့ၢ်ဒၣ် သိဖိလၢအတူၢ်သံသးတ့ၢ်လံတဂၤလီၤ. အိၣ်ဒၣ်ကစၢ်ခရံာ်လီၤ. အဃိသတးဒီး ဒီးသိဖိအံၤန့ၣ်န့ၣ် ဟဲဒီးပဃဲၤလၢအိးထီၣ်လီၤ. ဒီးဖဲန့ၣ်န့ၣ် တၢ်တဲဝဲဒီးသိဖိန့ၣ်အိၣ်ဒီးအပနီၣ်လီၤ. စံးတၢ်န့ၣ်န့ၣ် မ့ၢ်နီၤ သိဖိလၢအမ့ၢ်ကစၢ်သးဘိယ့ၣ်ၡူးခရံာ် လၢအတၢ်ဂဲၤဆၢထၢၣ်သမူထီၣ်က့ၤအံၤန့ၣ်န့ၣ် ဖဲလၢ စီၤသိမးတဲလၢ ယမံတပျၢၢ်ဘၣ်, ယမံတဖီၣ်ဘၣ်နစု, ယမံတပျၢၢ်ဘၣ်နကပၤ ယတနာ်နၤဘၣ်. အဃိသတးဒီး ပမ့ၢ်ကွၢ်က့ၤ လၢတၢ်ဂီၤမူသ့ၣ်တဖၣ်န့ၣ်န့ၣ် ကစၢ်ခရံာ်အစုန့ၣ်န့ၣ် အိၣ်လၢအပူၤလီၤ. တၢ်ပနီၣ်လၢထးတီၢ်အီၤန့ၣ်န့ၣ် အိၣ်ဒၣ်ဒ်န့ၣ်လီၤ. အကပၤန့ၣ် အိၣ်ဒီးအဒၣ်ယၤလီၤ. အဃိသတးဒီး သိဖိအံၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဒီး တုၤလီၤလၢတၢ်ကအိးထီၣ်ဝဲန့ၣ်န့ၣ် အိၣ်ဒီးတၢ်ပနီၣ်လၢအနီၢ်ကစၢ်ဒၣ်ဝဲအိၣ်ဒီးအတၢ်တူၢ်သံသးအပနီၣ်အံၤ တၢ်ပာ်ဖျါဝဲဒၣ်လၢ ပှၤတဂၤအံၤတူၢ်သံသး အိၣ်ဒီးအစိကမီၤ မၤတၢ်လၢလၢပှဲၤပှဲၤ အဃိသတးဒီး ခီဖျိလၢအဝဲဒၣ်အတၢ်တူၢ်သံသးအပနီၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤလၢအကြၢးအိးထီၣ် လံာ်လီၣ်ဖျါလၢအမ့ၢ် ကစၢ်ယွၤအတၢ်အုၣ်က့ၤခီၣ်က့ၤ ဟီၣ်ခိၣ်ဒီတဘ့ၣ်ညါလၢအကတၢၢ်အံၤအဂ့ၢ်အကျိၤန့ၣ်လီၤ. ဒီးဖဲန့ၣ်န့ၣ် ပသ့ၣ်ညါလၢ တၢ်ပာ်ဖျါဝဲဒၣ်လၢ တၢ်အနၢၤသိဖိန့ၣ်န့ၣ် ပမ့ၢ်ကွၢ်က့ၤလၢ video clip န့ၣ် အိၣ်လၢအနၢၤဝဲ အိၣ်လၢအနၢၤနွံဘိ, အိၣ်ဒီးအမဲာ်ချံန့ၣ် အိၣ်ဖဲဒီး ပှၤကွဲးတၢ်ဒ်န့ၣ် ပာ်ဝဲအိၣ်ဖဲတဖျၢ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 ၣ်မ့ၢ်နီၤ. အဃိသတးဒီး အဝဲန့ၣ်မ့ၢ်တၢ်တဲဝဲဒၣ်လၢ တၢ်အနၢၤန့ၣ်မ့ၢ် အိၣ်ဒီးတၢ်စိတၢ်ကမီၤ, ဒီးတၢ်သူၣ်တီတၢ်သီ, တၢ်ဂံၢ်ဆူၣ်ဘါဆူၣ်န့ၣ်လီၤ. တၢ်အနၢၤခီပညီန့ၣ်, ဒီးဒ်န့ၣ်အသိးန့ၣ်န့ၣ် သိဖိန့ၣ်န့ၣ် အိၣ်ဒီးအမဲာ်ချံသ့ၣ်တဖၣ်အံၤန့ၣ်န့ၣ် တၢ်တဲဝဲဒၣ်လၢ မ့ၢ်တၢ်အိၣ်ဒီးတၢ်ကူၣ်သ့သ့ၣ်ညါတၢ်ထံၣ်, ခီန့ၣ်န့ၣ် နမဲာ်ချံအါလံ နထံၣ်တၢ်အါလံ နသ့ၣ်ညါအါလံ, နထံၣ်သ့ၣ်ညါတၢ်ခဲလၢာ်လီၤ. အဃိသတးဒီး ပဃဲၤလၢသိဖိလၢအအိၣ်ဒီးအနၢၤနွံဘိ, အိၣ်ဒီးအမဲာ်ချံနွံတိၢ်အံၤန့ၣ်န့ၣ် ပှၤကွဲးတၢ်သ့ၣ်တဖၣ်တဲဝဲဒၣ်လၢ မ့ၢ်မံၤၡံယၤစီၤပၤလၢအစိာ်ထီၣ်ယွၤအသးနွံဖျၢၣ်န့ၣ်လီၤ. ယွၤအသးနွံဖျၢၣ်လီၤ. ယွၤအသးလၢနွံဖျၢၣ်န့ၣ်မ့ၢ်ဝဲဒၣ် ခီန့ၣ်န့ၣ်မ့ၢ်ဒၣ်ယွၤလီၤ. သိဖိအံၤစ့ၢ်ကီးမ့ၢ်ဒၣ်ယွၤလီၤ. မ့ၢ်ယွၤအဃိန့ၣ် အဝဲအိၣ်ဒီးအခွဲးအယာ်လၢ ကအီထီၣ်တၢ်စဲပနီၣ်လီၤ. ဒီးကအီထီၣ်တၢ်စဲပနီၣ်အံၤန့ၣ် အဝဲအိၣ်ဒီးအတၢ်မၤတၢ်လၢလၢပှဲၤပှဲၤ, ဒီးမ့ၢ်ပှၤတဂၤလၢအတူၢ်သံအသးအဃိသတးဒီး မ့တမ့ၢ်ဘၣ်လၢအီၤန့ၣ်န့ၣ် မတၤမၤအီလီၤတၢ်စဲပနီၣ်အံၤတသ့ဘၣ်. ဘၣ်မနုၤလဲၣ်, တၢ်ဂ့ၢ်န့ၣ်မ့ၢ်ဒၣ်အဝဲဒၣ်အဂ့ၢ်လၢ ကအုၣ်က့ၤခီၣ်က့ၤတၢ်န့ၣ်လီၤ. အဃိသတးဒီး တၢ်အသးနွံဖျၢၣ်အံၤန့ၣ်န့ၣ် ဖဲအံၤန့ၣ်န့ၣ် ပတဲဝဲဒၣ်လၢ ဖဲအံၤန့ၣ် ပပာ်ဖျါဝဲဒၣ်လၢယၡါယၤ 11 တုၤလၢ 3 အခီၣ်ထံးတဒ့န့ၣ် တၢ်ကူၣ်သ့, တၢ်သူၣ်ဆးသးဆး, တၢ်လၢကစၢ်ယွၤန့ၣ်ကူၣ်သ့န့ၣ်, အိၣ်ဒီးတၢ်သူၣ်ဆးသးဆး, အိၣ်ဒီးတၢ်ကူၣ်လိာ်တၢ်, အိၣ်ဒီးတၢ်စိတၢ်ကမီၤ, အိၣ်ဒီးသးလၢအသ့ၣ်ညါတၢ်, အိၣ်ဒီးတၢ်ပျံၤယွၤ, အိၣ်ဒီးသးလၢအိၣ်ဘှံးလၢအလိၤစံးဒၣ်န့ၣ်န့ၣ် အဝဲန့ၣ်ကစၢ်ခရံာ်, ကစၢ်ခရံာ်န့ၣ်အိၣ်ဒီးယွၤအသး, ဖဲအံၤန့ၣ်န့ၣ် လၢကလီကလီန့ၣ် တဲဝဲဒၣ်လၢ the Spirit of the Lord, အိၣ်ဒီးကစၢ်အသး, the Spirit of wisdom, အိၣ်ဒီးတၢ်ကူၣ်သ့သ့ၣ်ညါအသး, the Spirit of understanding, အိၣ်ဒီးသးလၢအသ့နၢ်ပၢၢ်တၢ်, the Spirit of counsel, အိၣ်ဒီးသးလၢအမၤဃူမၤဖိးတၢ်, ကစၢ်ယွၤန့ၣ်န့ၣ် မၤဃူမၤဖိးတၢ်လီၤ. ခံဆူညါတခါန့ၣ် the Spirit of power, ကစၢ်သးဘိယ့ၣ်ၡူးအိၣ်ဒီးအတၢ်စိတၢ်ကမီၤလီၤ. The Spirit of knowledge, အိၣ်ဒီးတၢ်သ့ၣ်ညါလီၤ. ဖုမုၢ်ကၢၢ်ပတဲန့ၣ် အမဲာ်ချံဒီးဝၤကၠံန့ၣ် အိၣ်ဒီးတၢ်သ့ၣ်ညါလီၤ. အနၢၤအိၣ်နွံဘိန့ၣ်န့ၣ် တၢ်စိတၢ်ကမီၤ, နွံဘိန့ၣ် ပာ်ဖျါထီၣ်ဝဲဒၣ်လၢတၢ်လၢတၢ်ပှဲၤလီၤ. အစိကမီၤန့ၣ် လၢလၢပှဲၤပှဲၤလီၤ. တၢ်မနုၤမး မၤနၢၤအီၤတသ့ဘၣ်. အစိကမီၤအိၣ်လၢလၢပှဲၤပှဲၤလီၤ. အတၢ်သ့ၣ်ညါအိၣ်ဝဲလၢလၢပှဲၤပှဲၤအဃိန့ၣ်န့ၣ် ပကိးလၢ omniscience, ထံၣ်စိကွၢ်ဖျါတၢ်, သ့တၢ်လၢာ်ကစၢ်, တၢ်တရၢန့ၣ်အိၣ်ဒၣ်လၢကစၢ်ယွၤ ပဃဲၤလၢအပူၤလီၤ. အဃိသတးဒီးသိဖိအံၤန့ၣ် ဒ်အမ့ၢ်ပဃဲၤလၢကစၢ်ယွၤအဖိ, မ့တမ့ၢ်ကစၢ်ယွၤအခၢၣ်စး, ဒီးမ့ၢ်ကစၢ်ယွၤစ့ၢ်ကီးလၢအအုၣ်က့ၤခီၣ်က့ၤပှၤကညီသ့ၣ်တဖၣ်အံၤန့ၣ်န့ၣ် အိၣ်ဒီးယွၤအသးနွံဖျၢၣ်, ဒီးလၢအမ့ၢ်ယွၤစ့ၢ်ကီးန့ၣ်လီၤ. မ့ၢ်နီၤ. အဃိသတးဒီး ပသ့ၣ်ညါလၢသိဖိလၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်လၢအကြၢးဒီးကၢကီၢ်ဘၣ်မနုၤဃိလဲၣ်, မ့ၢ်တၢ်တမံၤဃီဒီးကစၢ်ယွၤ, လီၤဆီဒၣ်တၢ်မ့ၢ်ပှၤတဂၤလၢအုၣ်က့ၤခီၣ်က့ၤတ့ၢ်လံပှၤဟီၣ်ခိၣ်ဖိ, လၢအတူၢ်ဆါခီၣ်ဆါသး, လၢအလုၢ်ထီၣ်ပာ်ထီၣ်အသးဒ်သိဖိအဃိန့ၣ်လီၤ. မ့ၢ်နီၤ. ဆူညါန့ၣ်တဲဝဲဒၣ်လၢတၢ်အဒုလွံၢ်ဒု, တၢ်အဒုလွံၢ်ဒု, ဖဲအံၤန့ၣ်န့ၣ် တပာ်ဘၣ်, ဘၣ်ဆၣ်ဒီးလၢယကွဲးစ့ၢ်ဆူညါတဘ့ၣ်ဘၣ်နီၤ, ယကွဲးစ့ၢ်ဆူညါတဘ့ၣ်န့ၣ်န့ၣ် တၢ်အသးလွံၢ်ဒုအံၤန့ၣ်မ့ၢ်တၢ်ဘၣ်တ့မနုၤလဲၣ်. တၢန့ၣ် အဝဲသ့ၣ်မ့ၢ်ယွၤအလၤကပီၤ အသူးသ့ၣ်အပနီၣ်လီၤ. တၢ်လွံၢ်ဒုန့ၣ်န့ၣ် အိၣ်ဒီးပှၤကညီအက့ၢ်အဂီၤ, အိၣ်ဒီးဆ့ယုၢ်အက့ၢ်အဂီၤ, အိၣ်ဒီးကျီၢ်အက့ၢ်အဂီၤ, ဒီးအိၣ်ဒီးထိၣ်လွံၢ်အက့ၢ်အဂီၤ, န့ၣ်န့ၣ် ပကဲလၢလံာ်ကြီကြၢး. အဃိသတးဒီး တၢ်သ့ၣ်တဖၣ်အံၤန့ၣ်န့ၣ် အဲၣ်ဒိးပာ်ဖျါဝဲဒၣ်လၢ ယွၤအသူးအသ့ၣ်လီၤ. အိၣ်ဒီးအစိကမီၤ, အိၣ်ဒီးပဃဲၤလၢအတၢ်ထီၣ်ထီ, ဒီးအိၣ်ဒီးအတၢ်တူၢ်ဆါခီၣ်ဆါသး. အဃိသတးဒီး ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တၢ်ပာ်ဖျါအီၤဒ်သိး အိၣ်ဒီးတၢ်ပဃဲၤလၢသးလွံၢ်ဒုအံၤ, ဘၣ်မနုၤလဲၣ်န့ၣ်, အဝဲသ့ၣ်မ့ၢ်ယွၤအလၤကပီၤအသုးသ့ၣ်လီၤ ပနီၣ်လီၤ. ကစၢ်သးဘိယ့ၣ်ၡူးခရံာ်အိၣ်ဒီးယွၤအသုးသ့ၣ်လၤကပီၤလီၤ. အဝဲသ့ၣ်မ့ၢ်တၢ်ပာ်ဖျါခရံာ်အတၢ်မ့ၢ်တၢ်လၢ တၢ်သးခုကစီၣ်လွံၢ်ဘ့ၣ်အသိးလီၤ. ခီန့ၣ်န့ၣ် တၢ်လွံၢ်ဒုဒ်န့ၣ် မ့ၢ်တၢ်ပာ်ဖျါထီၣ်လၢကစၢ်သးဘိယ့ၣ်ၡူးခရံာ်မ့ၢ်တၢ်ဒ်လဲၣ် ခီဖျိလၢ မးသဲ မၢ်ကူး လူၤကၣ် ယိၤဟၣ်. အဃိန့ၣ်န့ၣ် ပထံၣ်ဘၣ်လၢမးသဲန့ၣ် တၢ်ကိးဝဲလၢ ခ့ယုၢ် lion, ဘၣ်မနုၤမးသဲန့ၣ်ဘၣ်ဃးဒီး ပဃဲၤလၢပာ်ဖျါထီၣ်စီၤလူးစီၤပၤ, ကစၢ်သးဘိယ့ၣ်ၡူးကကဲစီၤပၤ ကဟဲက့ၤပၢတၢ် ကမၤနၢၤတၢ်. အဃိသတးဒီး တၢ်တဲဝဲဒၣ်လၢလံာ်မးသဲန့ၣ် တဲကစၢ်ခရံာ်အဂ့ၢ်ဒ်စီၤပၤဒီးခ့ယုၢ်လီၤ. အဃိသတးဒီး တၢ်အလွံၢ်ဒုန့ၣ် ဟဲဖျါထီၣ်ဝဲန့ၣ် ခ့ယုၢ်အိၣ်ဝဲဒၣ်လၢအဒံးဆ့လီၤ. ဆူညါတခါန့ၣ်န့ၣ် ဖျါဝဲဒၣ်လၢကျီၢ်နွါလီၤ. တၢ်ဒုခံဒုတဒုန့ၣ် အိၣ်ဖျါဝဲဒ်ကျီၢ်ဒီးနွါလီၤ. အဃိန့ၣ် လံာ်မၢ်ကူးဝဲန့ၣ် တဲဘၣ်ကစၢ်သးဘိယ့ၣ်ၡူးခရံာ်အဂ့ၢ်န့ၣ် တဘျီညါအံၤန့ၣ် အဝဲပာ်ဖျါဝဲတမ့ၢ်ဒ်စီၤပၤလၢၤဘၣ်, servant, မ့ၢ်တၢ်ခ့တၢ်ပှၤလီၤ. ကျီၢ်နွါန့ၣ် အဟဲတူၢ်တၢ်, မၤတၢ်ခ့တၢ်ပှၤတၢ်, ဒ်သိးပကစၢ်လၢအကစၢ်ကအီၣ်ဘၣ်အီဘၣ်ဖံးဘၣ်မၤဘၣ်တၢ်န့ၣ်န့ၣ်, လံာ်မၢ်ကူးန့ၣ် ပာ်ဖျါကစၢ်သးဘိယ့ၣ်ၡူးခရံာ် ဒ်တၢ်ခ့တၢ်ပှၤလီၤ. ဆူညါတခါန့ၣ် ပှၤကညီ, လံာ်လူၤကၣ်န့ၣ်န့ၣ် ပာ်ဖျါဝဲကစၢ်ခရံာ်ဒ်သိးပှၤကညီတဂၤအသိးလီၤ. အဃိန့ၣ် ဃဲၤဝဲယွၤအဖိခွါ, တဃဲၤလၢယွၤဧိၤ, ဃဲၤလၢယွၤအဖိခွါ, ယွၤအဖိခွါ, တၢ်လၢဖိခွါန့ၣ် အါတက့ၢ်န့ၣ်မ့ၢ်ဒၣ် တၢ်စူးကါလၢပှၤကညီလီၤ. အဃိသတးဒီး လံာ်လူၤကၣ်ပာ်ဖျါဝဲကစၢ်သးဘိယ့ၣ်ၡူးဒ်ပှၤကညီတဂၤအသိး လၢလၢပှဲၤပှဲၤလီၤ. လၢခံတခါန့ၣ်မ့ၢ်ဝဲ တၢ်အသးလွံၢ်ဒုတဒုန့ၣ်မ့ၢ်ဝဲ လံာ်ကြီကြၢ်, စီၤယိၤဟၣ် ပာ်ဖျါဝဲဒၣ်ဒ်ကစၢ်သးဘိယ့ၣ်ၡူးခရံာ်မ့ၢ် လံာ်ကြီကြၢ်, ကီန့ၣ်အိၣ်လၢတၢ်လီၢ်ထီၣ်ထီလီၤ. အထီကတၢၢ်လီၤ. တၢ်ဖိတၢ်လံၤလၢအိၣ်လၢအဖီခိၣ် တၢ်ခဲလၢာ်အဖီခိၣ် အိၣ်ဒီးအမဲာ်ချံတၢ်ထံၣ်တၢ်ကူၣ်တၢ်ဆး, အဃိသတးဒီးကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်ဒ်လဲၣ်န့ၣ်န့ၣ် တၢ်ပာ်ဖျါခီဖျိလၢ တၢ်အသးလွံၢ်ဒု လၢအမ့ၢ်တၢ်ပနီၣ်လၢကစၢ်သးဘိယ့ၣ်ၡူးခရံာ် မ့ၢ်ကစၢ်, ဒီးမ့ၢ်စီၤပၤ, ဒီးမ့ၢ်ပှၤကညီတဂၤလၢအဟဲတူၢ်သံသးဒ်ပှၤကညီအဂီၢ်, ဒီးမ့ၢ်စ့ၢ်ကီး ပဃဲၤလၢ လံာ်ကြီကြၢ်လၢအိၣ်လၢတၢ်ဖီလာ်အတၢ်အိၣ်မူအထီ, မ့ၢ်ပှၤလၢအိၣ်လၢထီကတၢၢ် ဘၣ်ဆၣ်ဒီးအိၣ်ဒီးတၢ်ကူၣ်သ့သ့ၣ်ညါန့ၣ်လီၤ. ဆူညါန့ၣ်န့ၣ်မ့ၢ်ဝဲဒၣ် သူၣ်က့သးပှၢ် 24 ဂၤန့ၣ်မ့ၢ်ဒၣ် ပဃဲၤလၢပှၤယူဒၤ ပဃဲၤလၢ 12 ဒုၣ် တၢ် ပဃဲၤလၢအတၢ်အဒိအတဲာ်လီၤ. အဃိသတးဖဲလဲၣ်ပူၤလဲၣ်န့ၣ် ပသ့ၣ်ညါလၢ တၢ်အဒုလွံၢ်ဒုဒီးသူၣ်က့သးပှၢ် 24 ဂၤအံၤန့ၣ်န့ၣ် လၢယွၤအလီၢ်ပစိာ်အမဲာ်ညါန့ၣ်န့ၣ် တီၤလီၤဝဲဒၣ်လီၤ. အဃိသတးဒီး ဖဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ် ဟဲဝဲဒၣ်လၢလီၢ်ပစိာ်အံၤ, ဒီးလၢလီၢ်ပစိာ်န့ၣ်န့ၣ် ပဃဲၤလၢကစၢ်ယွၤဆ့ၣ်နီၤဖဲန့ၣ်, ဒီးဒ်အဝဲအဝဲမ့ၢ်ယွၤအဖိခွါဒီးသိဖိန့ၣ်န့ၣ် အဝဲအိၣ်ဆၢထၢၣ်ဝဲဖဲန့ၣ်ဒီး ပသ့ၣ်ညါလၢအဝဲဒၣ် ပဃဲၤလၢ ကမ့ၢ်ကစၢ် ဒီးယွၤတဂၤစ့ၢ်ကီးလၢ မူခိၣ်ဘီမုၢ်န့ၣ်လီၤ. ကဖဲလဲၣ်ပူၤလဲၣ်န့ၣ် ပသ့ၣ်ညါစ့ၢ်ကီးလၢ တၢ်အံၤန့ၣ်ပာ်ဖျါဝဲဒၣ်လၢကစၢ်သးဘိယ့ၣ်ၡူးခရံာ် မ့ၢ်အိၣ်ဒီးအစိကမီၤ, ဒီးမ့ၢ်အိၣ်ဒီးအသူးသ့ၣ်အလၤကပီၤ အိၣ်ဒီးခွဲးယာ်လၢ ပှၤကညီဖိကဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် မ့တမ့ၢ်ဘၣ်လၢကစၢ်သးဘိယ့ၣ်ၡူးခရံာ် တၢ်အိးထီၣ်အီၤ, တၢ်ပနီၣ် တၢ်အိးထီၣ်လံာ်ထူ တၢ်ဒုးအိၣ်ထီၣ် တၢ်အုၣ်က့ၤခီၣ်က့ၤတသ့ဘၣ်န့ၣ်လီၤ. အဃိသတးဒီးဖဲအံၤန့ၣ်န့ၣ် ပသ့ၣ်ညါလၢ မ့ၢ်လၢသိဖိအံၤမၤလၢမၤပှဲၤယွၤအတၢ်တိာ်မုၢ်လၢ်တဖၣ်လၢလၢပှဲၤပှဲၤခီဖျိ တၢ်သံအံးဆှၢက့ၤပှၤကညီတဖၣ်ဆူယွၤအအိၣ်ဒီး ဆှၢဝဲပှၤစီဆှံတဖၣ်လၢမၤယွၤတၢ်. ခီန့ၣ်န့ၣ် သူၣ်က့သးပှၢ်အဂၤ 24 ဂၤအံၤန့ၣ် အဲၣ်ဒိးတဲဝဲပှၤစီပှၤဆှံ ဝဲပှၤခရံာ်ဖိသ့ၣ်တဖၣ် မုၢ်ကိးဝဲတနံၤန့ၣ် ပကလဲၤဆူယွၤအမဲာ်ညါ, ပကတီၤလီၤဘူၣ်ထီၣ်ဘါထီၣ်ယွၤ, ဒီးဖဲန့ၣ်စ့ၢ်ကီး ကစၢ်သးဘိယ့ၣ်ၡူးခရံာ် ကအိၣ်ဆၢထၢၣ်စ့ၢ်ကီးလၢပမဲာ်ညါ, ဒ်ပှၤတဂၤလၢ အုၣ်က့ၤခီၣ်က့ၤပှၤ, ဒီးဒ်ပှၤတဂၤလၢ မ့ၢ်တၢ်တမံၤဃီဒီးယွၤန့ၣ်လီၤ. ဖဲန့ၣ်န့ၣ် တၢ်ကတိၤအိၣ်ဝဲဒၣ်လၢ ပဃဲၤလၢ လံာ်လီၣ်ဖျါအပူၤန့ၣ်န့ၣ် တၢ်ကွဲးအံၤန့ၣ်န့ၣ် တဘျီဘျီ ပဃဲၤလၢပနၢ်ပၢၢ်ကမၣ်အီၤအိၣ်ဝဲန့ၣ်လီၤ. အဃိသတးဒီးဖဲအံၤန့ၣ် ကလၤဝါတၢ်ကတိၤလၢဃဲၤဝဲဒၣ်လၢ လၢပကပာ်သူၣ်ပာ်သးလၢတၢ်မၤလၢလံာ်ဘျီဖျါအံၤ ပကဘၣ်နၢ်ပၢၢ်တၢ်ကတိၤ prediction တမ့ၢ်ဘၣ်တၢ်ကတိၤလၢအကြၢးဝဲဘၣ်ဝဲလၢ vision အဂီၢ်ဘၣ်. Prediction တၢ်တဲဆိတၢ် တမ့ၢ် vision လၢ တၢ်မံမီၢ် ဒီးတၢ်သးအိၣ်မၤလၢမၤပှဲၤတၢ်အက့ၢ်အဂီၤ. အဃိသတးဒီး အါတက့ၢ်န့ၣ်န့ၣ် တၢ်အိၣ်ဖှိၣ်ကရၢကရိသ့ၣ်တဖၣ်န့ၣ် ပအိၣ်ဒီး vision, mission statement သ့ၣ်တဖၣ်. ခီန့ၣ် vision န့ၣ်န့ၣ် ပအဲၣ်ဒိးထံၣ်လၢပတၢ်အိၣ်ဖှိၣ်အံၤန့ၣ်န့ၣ် ကမ့ၢ်တၢ်အိၣ်ဖှိၣ်လၢ အအိၣ်ဒီး ပဃဲလၢ အိၣ်ဒီး တၢ်နာ်ကစၢ်ယွၤ ကဲဒိကဲတဲာ် လၢအကဲထီၣ်တၢ်ဆိၣ်ဂ့ၤလၢ ပှၤလၢအဃၢၤ, အဝဲန့ၣ်န့ၣ် ပ vision, ဒီး vision အဝဲန့ၣ်န့ၣ် ဖဲပပာ်လီၤ vision န့ၣ် အလီၢ်အိၣ်စ့ၢ်ကီးလၢ ပဘၣ်ပာ်လီၤ statement, mission statement လၢ ပကမၤအီၤ, ပကမၤအီၤဒ်လဲၣ်. ဆူမဲာ်ညါယဲၢ်နံၣ်န့ၣ် တၢ်တိာ်အံၤကဘၣ်လၢပှဲၤဝဲဒၣ်အပနီၣ်ပဒါလဲၣ်, ဆူမဲာ်ညါယဲၢ်နံၣ်န့ၣ်. အဃိသတးဒီး တၢ်လၢ vision န့ၣ် အိၣ်ဒီးအဆၢကတီၢ်လၢကကဲထီၣ်လီၤတံၢ်လီၤဆဲးလီၤ. ဘၣ်ဆၣ်ဒီးလံာ်လီၣ်ဖျါအံၤန့ၣ်မ့ၢ် prediction, တၢ်တဲဆိဝဲဒၣ်လီၤ. ကကဲလီၤဖဲလဲၣ်ပတသ့ၣ်ညါဘၣ်, ကဲလီၤတံၢ်လံဧါ, ကဲလီၤလၢအပူၤကွံာ်ဧါ, ကကဲထီၣ်ခဲလၢာ် ကလၢထီၣ်ပှဲၤထီၣ်န့ၣ်န့ၣ် ပတသ့ၣ်ညါဘၣ်အဃိသတးဒီး လံာ်လီၣ်ဖျါအံၤန့ၣ်မ့ၢ်ဒၣ် prediction လီၤ, တမ့ၢ် vision ဘၣ်န့ၣ် ပဘၣ်ပာ်သူၣ်ပာ်သး. ဘၣ်မနုၤအဃိန့ၣ် ပြဿနာထီၣ် ပမ့ၢ်တဲလၢ vision န့ၣ်န့ၣ် ကစၢ်ခရံာ်ဒၣ် ကဟဲတကလုာ် တဟဲနီတဘျီဘၣ်, အပှၤတဂၤအံၤဒ်န့ၣ် ကအိၣ်မူဝဲ ဖဲယဟဲန့ၣ်န့ၣ် တဘၣ်ဃးလိာ်သုဝဲဒီး သံအီၤလီၤပှၤန့ၣ်, သံအီၤဒီးဖဲ 2000 န့ၣ် တၢ်ဟူးတၢ်ဂဲၤ Y2K, year 2000, တဘျီဃီန့ၣ်န့ၣ် ပှၤကညီဒီးသူၣ်ဟူးသးဂဲၤ, ခရံာ် 2000 မံပှဲၤလၢ ပှၤကဟဲတဘျီ, ဝဲစးပစဲးလိာ်ရှါနီၤ, ခရံာ် 2000 န့ၣ် မတၤတဟဲဧိၤ, အိၣ်ဒၣ် မၤပီၢ်အဖိခွါအဆံးဟဲလီၤ, ပမၤစ့ယီၤဘှဲၣ်ဖဲန့ၣ်ခါန့ၣ် ပအိၣ်ဒီး မၤပီၢ်ဟဲစိာ်လီၤဖိကၠီၣ်ကၠီၣ်, ဒီးပာ်လၢအရူစပွဲန့ၣ်ဒီး လၢအိၣ်တ့ၢ်ဂၤလၢပ့ၢ်ပီၢ်ဖိဒီး ဖဲန့ၣ်ခါသရၣ်ဝါဂ့ၤအိၣ်မူဒံး ပသကိးဆံးဂၤန့ၣ် ပလဲၤကလးလီၤတ့ၢ်ခါ ခေတ်နှစ်ထောင်လူသား တဝီကီး ပှၤဟဲကွၢ်ကွၢ်, ပှၤဟဲကွၢ်မၤပီၢ်သးဖျီ သုမၤတၢ်ကျဲ, တမ့ၢ်လၢအဝဲအိၣ်ဖျဲၣ်လၢ 2000 ဘၣ်, 2000 အပှၤကညီဘၣ်. အဃိသတးဒီး ပဃဲလၢ 2000 အံၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ဟဲလီၤန့ၣ် အိၣ်ဒၣ် prediction လီၤ. တမ့ၢ် vision လၢ 2000 တဘျီဃီကဘၣ်ဟဲလီၤ အတိအကျ တမ့ၢ်ဘၣ်. အဃိသတးဒီးလံာ်လီၣ်ဖျါန့ၣ် မ့ၢ်ဝဲဒၣ် prediction လီၤ. ကဟဲလီၤ, ကကဲထီၣ်သးလီၤ, ကကဲထီၣ်တ့ၢ်လံဧါ, ကကဲထီၣ်ခဲလၢာ် ပတသ့ၣ်ညါဘၣ်မး. အဃိသတးဒီး မ့ၢ် prediction တၢ်တဲဆိတၢ်, ပမ့ၢ်ကဲန့ၣ် တၢ်ဟ့ၣ်ပလီၢ်တၢ်န့ၣ်လီၤ. တမ့ၢ် vision လၢ တၢ်ကကဲထီၣ်လီၤတံၢ်လီၤဆဲးဘၣ်န့ၣ်လီၤ. အဃိသတးဒီး prediction အခီပညီန့ၣ်မ့ၢ်စ့ၢ်ကီးဝဲဒၣ်လၢ တၢ်ကကဲထီၣ်ဝဲဒၣ်လီၤန့ၣ်, အဃိသတးဒီးမ့ၢ်လၢတၢ်ကကဲထီၣ်အဃိန့ၣ် ကကဲထီၣ်ဖဲလဲၣ်န့ၣ် ပတသ့ၣ်ညါအဃိ we have always alert, ပကဘၣ်အိၣ်မူကတဲာ်ကတီၤသး, တဘၣ်မံဆူၣ်မံခ့ဧိၤ, တဘၣ်မံဆူၣ်မံခ့ဧိၤ, အီ လာမှာမဟုတ်သေးဘူး, အီ မလာသေးပါဘူး. အဃိသတးဒီးပှၤကညီန့ၣ် အလုၢ်အလၢ်အိၣ်ဝဲလၢ မ့မ့ၢ်ဒ်န့ၣ် ပကမံတရ့ဒံး ဒ်န့ၣ်စ့ၢ်ကီးနီၤ. အဃိသတးဒီး prediction န့ၣ် မ့ၢ်စ့ၢ်ကီး တၢ်ကကဲထီၣ်အသးလီၤ. ကကဲထီၣ်ဖဲလဲၣ်ပတသ့ၣ်ညါဘၣ်အဃိသတးဒီး ပကဘၣ်အိၣ်ဒီးသးလၢအသူၣ်ဟူးသးဂဲၤ, စီၣ်မဲာ်စီၣ်နါ, အိၣ်ဒီးပလီၢ်သူၣ်ပလီၢ်သးန့ၣ်လီၤ. တၢ်သိၣ်မိၣ်ပှၢ်လၢတၢ်ထံၣ်လၢလံာ်စီဆှံလီၣ်ဖျါအံၤမ့ၢ်တၢ်ဒုးဖုးသ့ၣ်နီၣ်ထီၣ် ပှၤဖးလံာ်ဖိတဖၣ်လၢ အသုတမံဆူၣ်မံခ့လၢ တၢ်စူၢ်တၢ်နာ် တၢ်မံသူၣ်မံသးအပူၤတဂ့ၤဒီး ကအိၣ်ဒီးတၢ်ပာ်သးသပှၢ်ပှၢ် လၢကကွၢ်က့ၤအတၢ်အိၣ်မူ, ဒီးဘှီဘၣ်မၤလိက့ၤ, ဒီးတီဒီးတၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစုန့ၣ်လီၤ. ဆၢကတီၢ်ကဟဲ ပမ့ၢ်တသ့ၣ်ညါလီၤတံၢ်သနာ်က့, ဖဲပအိၣ်ကတဲာ်ကတီၤအသးတီတီလိၤလိၤန့ၣ် ပဘၣ်ယိၣ်တၢ်အလီၢ်တအိၣ်ဘၣ်ဒီး ပကအိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်အပူၤ တၢ်အကတီၢ်ဟဲတုၤဝဲန့ၣ်လီၤ. ပမ့ၢ်ကပတဲလီၤ prediction မ့ၢ်တၢ်တဲဆိဝဲဒၣ်လီၤ. မ့ၢ်တၢ်ဟ့ၣ်ပလီၢ်လီၤ. ကကဲထီၣ်ဖဲလဲၣ်ဖဲလဲၣ်တတဲနၤဘၣ်, ဘၣ်ဆၣ်ဒီးတဲဆိနၤပာ်စၢၤလၢ နကမ့ၢ်ပှၤတဂၤလၢအကတဲာ်ကတီၤသး လၢတၢ်တုၤအဟဲန့ၣ်န့ၣ် ပသုတအိၣ်ဘၣ်ဒီးတၢ်ကိၢ်တၢ်ဂီၤန့ၣ်အဂီၢ်န့ၣ်န့ၣ် မ်ပကဘၣ်အိၣ်မူဝဲဒၣ်လီၤ. အဃိသတးဒီး ပသ့ၣ်ညါလၢ ပှၤခရံာ်ဖိတနီၤနီၤန့ၣ် လၢပဃဲၤလၢ စီၤယိၤဟၣ်ဒီးသံတဟဲ, 20000 ဒီးသံတဟဲ အဃိသတးဒီး ပှၤတနီၤနီၤတဲဝဲဒၣ်လၢ တဲဆါပှၤခရံာ်ဖိလၢ မင်းတို့သခင်ကတော့ မလာတော့ပါဘူးကွာ။ ငါမမွေးခင်တုန်းကလည်း လာမယ်ပြောတာပဲ။ ငါမွေးတော့လည်း မလာဘူး။ ငါသေတော့သေတော့မယ်၊ မလာတော့ဘူး၊ လာမှာမဟုတ်တော့ဘူး။ အဃိန့ၣ် အဝဲန့ၣ်မ့ၢ်တၢ်တခါလၢ တၢ်ကမၤဒ့ဒီပသူၣ်ပသး, ဒ်သိးပကအိၣ်ဆူၣ်လံာ်ဘျၣ်ထီအဂီၢ်လီၤ. ဘၣ်ဆၣ်ဒီး လံာ်လီၣ်ဖျါအံၤန့ၣ်န့ၣ် တဲဝဲဒၣ်လၢပကအိၣ်ဒီးတၢ်ဖုးသ့နီၣ်, သုတအိၣ်ဒီးတၢ်မံစူၣ်မံကၤ. အဃိသတးဒီး လၢလံာ်လီၣ်ဖျါအခီၣ်ထံးန့ၣ် ပှၤလၢအဖးဘၣ်လံာ်အံၤန့ၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ခီပညီန့ၣ်န့ၣ် ပမ့ၢ်ဖးဘၣ်လံာ်ဒီး ပမ့ၢ်အိၣ်ကတဲာ်ကတီၤအသးန့ၣ်န့ၣ် တၢ်ဆိၣ်ဂ့ၤလၢပဂီၢ်လီၤ. တုၤကစၢ်ခရံာ်ဟဲန့ၣ်န့ၣ် ပတလီၤတူာ်လီၤကာ်ဘၣ်ဒီး ပတအိၣ်တ့ၢ်ဘၣ်ဝဲဒၣ်အဃိန့ၣ်လီၤ. ကဲဆူညါတခါန့ၣ်န့ၣ် ဘၣ်ဃးဒီးကသ့ၣ်လွံၢ်ဒူမး four horsemen, ပဃဲၤလၢကသ့ၣ်လွံၢ်ဒူန့ၣ်န့ၣ် ဖဲအံၤန့ၣ်န့ၣ် ပထံၣ်ဘၣ်လၢတၢ်ကွဲးအပူၤဘၣ်နီၤ ပမ့ၢ်ကွၢ်ဖဲန့ၣ်အက့ၢ်အဂီၤ အိၣ်ဝဲဒၣ်လီၤမး. အဃိသတးဒီးကသ့ၣ်လွံၢ်ဒူန့ၣ်န့ၣ် Albert Dürer အတၢ်တ့ ဒိးကသ့ၣ် အတၢ်တ့ပှၤဒိးကသ့ၣ်လွံၢ်ဂၤအံၤ ဖျါလၢတၢ်လီၤပျံၤ တၢ်မၤအၢမၤနး ဖးဒိၣ်ကအိၣ်ထီၣ်ဝဲဒၣ်. အဃိသတးဒီးကသ့ၣ်လွံၢ်ဒူန့ၣ်န့ၣ် တၢ်လီၤပျံၤလီၤဖုးလီၤ. ပှၤဒိးကသ့ၣ်အခီၣ်ထံးတဂၤ အစုအိၣ်ဒီးချံ ဘိ ဒီးအိၣ်ယံၤဒီးပှၤကွၢ်တၢ်လီၤ. ခီန့ၣ်န့ၣ် အိၣ်လၢအဘူးလၢအယံၤန့ၣ် လၢဘိသးပှၢ်တဂၤန့ၣ်န့ၣ် လၢအကသ့ၣ်န့ၣ်အိၣ်လၢ ပဃဲၤလၢအချံ အိၣ်လၢအယံၤ ဒီးပှၤလၢအဟဲဘူးထီၣ်တဂၤန့ၣ်န့ၣ် မ့ၢ်ဝဲဒၣ် ခံဂၤတဂၤ ဘူးထီၣ်တစဲးအဃိ မ့ၢ်တၢ်လၢအဘူးဒီးပှၤ ဒီးမ့ၢ်စ့ၢ်ကီးတၢ်ကီတၢ်ခဲ တဟဲဘၣ်ပှၤထဲလၢအယံၤတၢ်ချၢဘၣ်. စံးဒၣ်န့ၣ် ဖုမုၢ်ကၢၢ်န့ၣ်န့ၣ် အိၣ်ဒီးအချံ အိၣ်ဒီးတၢ်စိတၢ်ကမီၤ လၢကအိၣ်ဒီးတၢ်မၤဟးဂီၤတၢ်သနာ်က့န့ၣ် အိၣ်လၢအယံၤအဃိန့ၣ်န့ၣ် မလာသေးဘူး ငါတို့ဆီတော့ မရောက်သေးဘူး ဘယ်လိုဖြစ်ဖြစ် ငါတို့ အေးဆေးဆေး နေလို့ရတယ် ဖျါဒ်န့ၣ် ဒီးဘၣ်သးဒီးကသ့ၣ်ခံဒုတဒုအံၤန့ၣ် ဘူးထီၣ်တစဲးအဃိသတးဒီး တၢ်ကီတၢ်ခဲန့ၣ်န့ၣ် သ့ၣ်ညါဝဲလၢ ပဘၣ်သ့ၣ်ညါလၢဟဲဘူးထီၣ် ဘူးထီၣ်ပှၤန့ၣ်လီၤ. မ့ၢ်တၢ်လၢအဘူးဒီး မ့ၢ်တၢ်လၢအအိၣ်လၢပပူၤဒၣ်လဲာ် ကဲထီၣ်ဒီးမၤပျံၤမၤဖုး မၤသဘံၣ်ဘၣ်သ့လီၤ. အဃိသတးဒီးမ့ၢ်လၢအဘူးထီၣ်အဃိသတးဒီး မ့ၢ်လၢအဘူးအဃိန့ၣ်န့ၣ် အိၣ်လၢပကပိာ်ကပၤအီၤသ့, အိၣ်လၢပပူၤအီၤဒီး ပပူၤပဒုၣ်ပထၢပူၤဒီး သ့ဝဲစ့ၢ်ကီးန့ၣ်လီၤ. အဃိသတးဒီး လၢကသ့ၣ်အခီၣ်ထံးတထံးန့ၣ် အိၣ်ဒီး ပဃဲၤလၢချံလၢမၤသံမၤဂီၤတၢ် ဒီးဝံၤဒီး ဟဲအိၣ်လၢကသ့ၣ်ခံဒုတဒု, ကသ့ၣ်ခံဒုတဒုန့ၣ် ဖျါလၢ တၢ်ကီတၢ်ခဲသ့ၣ်တဖၣ်န့ၣ် ဘူးထီၣ်လံ ဘူးထီၣ်လံ, ဘူးထီၣ်ထဲလဲၣ်န့ၣ် တဘၣ်အတီၢ် ကအိၣ်ဒၣ်လၢပကပိာ်ကပၤသ့ဝဲဒၣ်န့ၣ်လီၤ. ပှၤဒိးကသ့ၣ်သၢဂၤတဂၤအစုအိၣ်ဒီးစီၤပီၣ် ချိန်ခွင်အဃိ တၢ်အိၣ်မူတၢ်ဘံၣ်တၢ်ဘၢလၢ တၢ်ကူၣ်တၢ်ကၤ တၢ်မၤအီၣ်မၤအီ economic insecurity, ပဃဲၤလၢ စီးပွားရေးခိုင်မာမှု, စီးပွားရေးလုံခြုံမှု, တၢ်အိၣ်မူ တၢ်အိၣ်တၢ်ဆိး တၢ်အီၣ်ဘၣ်အီဘၣ် တလီၤတံၢ်လၢၤဘၣ်, ကိးန့ၣ်န့ၣ် ချိန်ခွင်, တၢ်အံၤမ့ၢ်တၢ်လၢအကဲထီၣ်ဖးယံာ်မးလၢပတၢ်အိၣ်မူပူၤသ့ဝဲဒၣ်လီၤ. ပမ့ၢ်ကွၢ်က့ၤန့ၣ် ပထံပကီၢ် စီးပွားရေးန့ၣ်န့ၣ် ပဃဲၤလၢအထီၣ်ဒုတသ့အိၣ်ကဲၣ်ဆိး, တၢ်လၢအထီၣ်န့ၣ်အိၣ်ဧါ ကုန်ဈေးနှုန်းလီၤ, ကုန်ဈေးနှုန်းလီၤ. စီးပွားရေးတက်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 န့ၣ်တအိၣ်, ခဲအံၤန့ၣ်ပိုၣ်ဆိ, ပဃဲၤလၢပအိၣ်လၢ ဆင်းရဲဆုံးနိုင်ငံလၢပဖီလာ်မတၤတအိၣ်လၢၤ, အဃိသတးဒီး ပမ့ၢ်ကွၢ်က့ၤန့ၣ်န့ၣ် ကသ့ၣ်သၢဒုတဒုဝဲန့ၣ်န့ၣ် မ့ၢ်ဟဲတုၤလၢပအိၣ်လံဧါ. ဒီးပမ့ၢ်ကွၢ်က့ၤလၢ ထံကီၢ်တဘျုးဘ့ၣ်စ့ၢ်ကီးန့ၣ်န့ၣ် economic down, နတဘၣ်ဆိကမိၣ်လၢ ပဝဲပထံပကီၢ် ဖီၣ်သံယာ်သုးအဃိန့ၣ် ဖဲ 2007 နံၣ် ယဟဲက့ၤန့ၣ်န့ၣ် ယလဲၤအိၣ်အမဲရကၤ 6 နံၣ်ဘျံးဒီး 2007 ယဟဲက့ၤန့ၣ်န့ၣ် ယဟဲက့ၤတုၤလၢကီၢ်ပယီၤဒီးခဲဒီး အမဲရကၤ ပဃဲၤလၢ economic down, အမဲရကၤအစီးပွားရေးလီၤလီၤ. အဃိသတးဒီး ပသ့ၣ်ညါလၢ တဘၣ်ဆိကမိၣ်ထဲလၢပထံပကီၢ်န့ၣ် အမဲရကၤဒ်သိး စီးပွားရေးခိုင်မာသနာ်က့န့ၣ်န့ၣ် ပဃဲၤလၢ လီၤဝဲသ့လီၤ. အဃိသတးဒီး အဝဲန့ၣ်တၢ်တဲဝဲဒၣ်လၢ မုၢ်ကအိၣ်ဝဲတနံၤန့ၣ် ထံကီၢ်သ့ၣ်တဖၣ် တၢ်ကူၣ်တၢ်ကၤ တၢ်အီၣ်ဘၣ်အီဘၣ်အကျိၤအကွာ်သ့ၣ်တဖၣ်န့ၣ်န့ၣ် ကကီခဲဝဲဒၣ်န့ၣ်လီၤ. ပှၤဒိကနၣ်လွံၢ်ဂၤတဂၤမ့ၢ်တၢ်သံတၢ်ပှၢ်အပနီၣ်လီၤ. ခီန့ၣ်န့ၣ် ပဃဲၤလၢ ကတၢၢ်န့ၣ်န့ၣ် ဃဲၤဃဲၤဖိလီၤ. အကသ့ၣ်အီၤဒီးဃဲၤဃဲၤဖိလီၤ. ဆူန့ၣ်န့ၣ်အိၣ်လၢပဃဲၤလၢ ပကိးဒ်လဲၣ် ပကကိးလၢ ကရၢ်လၢအဘိအိၣ်သၢဘိလီၤမ့ၢ်နီၤ. အဝဲန့ၣ်မ့ၢ်တၢ်သံအပနီၣ်လီၤ. အဃိသတးဒီး အဝဲန့ၣ်ကဟဲလၢခံကတၢၢ် ဖျါလၢမ့ၢ်တၢ်သံတၢ်ပှၢ် ကအိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး ကသ့ၣ်လွံၢ်ဒူတဒူဝဲန့ၣ်န့ၣ် ပဃဲၤလၢမ့ၢ်တၢ်သံတၢ်ပှၢ်အပနီၣ်, အိၣ်ဘူးဒီးဟီၣ်ခိၣ်, အိၣ်လၢတၢ်အဖှိၣ်ကတၢၢ်, မ့ၢ်တၢ်သံအပျုၢ်ပူၤ Hades န့ၣ်လီၤ. ခီန့ၣ်န့ၣ် အဝဲန့ၣ်န့ၣ်အိၣ်ဘူးဒီးဟီၣ်ခိၣ်လီၤ. အဃိသတးဒီး ပယီၤဖိတၢ်ကတိၤ နေ့မြင်ညပျောက်, တနံၤညါသုထံၣ်ယၤ ခဲမုၢ်ဆ့ၣ်ဘၣ်ဒ်သု ယကစူၢ်လီၤသးလီၤ. နေ့မြင်ညပျောက်. အဃိသတးဒီး တၢ်တဲဝဲဒၣ်လၢ ကသ့ၣ်ယဲၢ်လွံၢ်ဒူတဒူန့ၣ် မ့ၢ်တၢ်သံတၢ်ပှၢ်, တၢ်သံတၢ်ပှၢ်လၢအိၣ်ဘူးဒီးပှၤကွၢ်တၢ်သ့ၣ်တဖၣ်. အဃိသတးဒီး ပကသံခဲမုၢ်ဆ့ၣ်ဧါ, ပကသံခဲကလဲၣ်န့ၣ် ပဒွးတဘၣ်လၢၤဘၣ်, အိၣ်ဘူးဒၣ်ပှၤလၢပတၢ်အိၣ်မူပူၤလီၤ. မ့ၢ်နီၤ အဃိသတးဒီး ပဃဲၤလၢကသ့ၣ်လွံၢ်ဒူန့ၣ်န့ၣ် မ့ၢ်တၢ်ပနီၣ်လၢ တၢ်ကကဲထီၣ်သးလၢဟီၣ်ခိၣ်တဘ့ၣ်အံၤ, ပဃဲၤလၢဟီၣ်ခိၣ်တဘ့ၣ်အံၤ ကအိၣ်ထီၣ်ဒီးတၢ်ဒုးတၢ်ယၤ, ကအိၣ်ထီၣ်ဒီးတၢ်သံတၢ်ပှၢ်, တၢ်ဃံးတၢ်စ့ၤ, တၢ်သၣ်ဝံၤလီၤဒိ, တုၤဒၣ်လဲာ်န့ၣ် တၢ်သံတၢ်ပှၢ်လီၤ. ကဲ အဃိသတးဒီး ပကတဲက့ၤတၢ်ဂ့ၢ်ဝဲန့ၣ်န့ၣ် ပဃဲၤလၢဆူညါတစဲးဖိ, ဆူညါတစဲးဖိန့ၣ်န့ၣ် တၢ်သးပနီၣ်တၢတခါန့ၣ်န့ၣ် မ့ၢ်တၢ်ဒိးကသ့ၣ်အခီၣ်ထံးတဂၤလၢ အစုအိၣ်ဒီးချံ, မ့ၢ်တၢ်ဟ့ၣ်ပလီၢ်လၢပှၤခရံာ်ဖိလၢ အပာ်ဒိၣ်တၢ်စိတၢ်ကမီၤဟဲလၢ ပဒိၣ်ပပှၢ်, ပှၤလၢအဒိၣ်စိဒိၣ်ကမီၤတဖၣ်သနာ်က့, အဝဲသ့ၣ်ကဘၣ်တၢ်နုာ်လီၤဘၢၣ်ဖျိလၢဒုၣ်ဒါလၢ တၢ်တဆိကမိၣ်ဝဲ, မ့ၢ်လၢအဆိကမိၣ်ဆံးအဝဲတဖၣ်အိၣ်သ့န့ၣ်လီၤ. အဃိသတးဒီး အဝဲန့ၣ်ဘၣ်ဃးဒီးတၢ်ပၢတၢ်ပြး, တၢ်ဒိၣ်စိဒိၣ်ကမီၤ ပဒိၣ်ပပှၢ်လီၤ. အဃိသတးဒီး အဝဲန့ၣ်န့ၣ် ပှၤခရံာ်ဖိကအိၣ်ဝဲတနီၤလၢ ပာ်ဒိၣ်ပာ်ကဲ ပဒိၣ်ပပှၢ်, အဝဲသ့ၣ် စိတ်ဝင်စား ဝဲတၢ်ပၢတၢ်ပြးပဒိၣ်ပပှၢ်, အဲၣ်ဒိးဒိၣ်စိဒိၣ်ကမီၤ, ပှၤမ့ၢ်ဒိၣ်စိဒိၣ်ကမီၤဝဲန့ၣ်န့ၣ် ပာ်လုၢ်ပာ်ပှ့ၤဝဲ, ပှၤလၢအစိကမီၤမ့ၢ်တအိၣ်န့ၣ်န့ၣ် တကနၣ်ဃုာ်ဝဲဘၣ်. အဃိန့ၣ် ပှၤကွဲးတၢ်တဂၤန့ၣ်န့ၣ် အဝဲန့ၣ်အခီပညီမ့ၢ်ဝဲလၢ Antichrist, ပကိးလၢ Antichrist မ့ၢ်နီၤ, Antichrist, ပှၤလၢအထီဒါခရံာ်လီၤ. အဃိန့ၣ်န့ၣ် အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးဝဲဒၣ်လီၤ. မုၢ်မဆါတနံၤန့ၣ် အါတက့ၢ်န့ၣ်န့ၣ် ပှၤပာ်ဒိၣ်ပာ်ကဲဒၣ် ပဒိၣ်ပပှၢ်, ပှၤလၢအိၣ်ဒီးအလီၢ်အလၤ, ပှၤလၢအမၤအသး, ပဃဲၤလၢဆူၣ်ဆူၣ်ဘှဲၣ်ဘှဲၣ်, ပှၤလၢအိၣ်ဒီးအစိကမီၤလီၤ. အဃိသတးဒီး တၢ်အိၣ်ဝဲဒၣ်ဒ်န့ၣ်လၢတၢ်ဒိၣ်စိဒိၣ်ကမီၤတၢ်ပာ်ဒိၣ်အီၤန့ၣ် တမ့ၢ်ထဲလၢပှၤဟီၣ်ခိၣ်ဖိဘၣ်ဒီး ပှၤခရံာ်ဖိသ့ၣ်တဖၣ်ဒၣ်လဲာ်န့ၣ် ကပာ်ဒိၣ် ပဃဲၤလၢပှၤလၢအိၣ်ဒီးတၢ်စိတၢ်ကမီၤလီၤမ့ၢ်. အဃိသတးဒီး မ့ၢ်တၢ်လူၤပိာ် Antichrist, ပှၤလၢအထီဒါကစၢ်ခရံာ်, ပှၤလၢအဟဲတဲကစၢ်ခရံာ်အဂ့ၢ်လၢတလိၤတဘၣ်. အဃိသတးဒီး တၢ်ကွဲးသ့ၣ်တဖၣ်တဲဝဲဒၣ်လၢ ပှၤတဂၤအံၤန့ၣ် ကဟဲလီၤဝဲ, ကဟဲလီၤဝဲန့ၣ် နကွၢ်ဒီးအိၣ်ဒီးအသူအသ့ၣ်, ဒီးကမၤနၢၤတၢ်ဆီဘၣ်တၢ်ဆီလီၤ. ဖိမုၣ်ကဟဲလီၤလၢချံၣ်, ဟဲလီၤလၢချံၣ်တဘျီ ကမၤနၢၤတၢ်ဆီဝံၤတဆီတဆီဝံၤ, ကမၤနၢၤထံကီၢ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်, တုၤအကတၢၢ်န့ၣ် အဝဲကစံးလီၤသးလၢ ဟီၣ်ခိၣ်တဘ့ၣ်အံၤအစီၤပၤလီၤ. ဒီးပှၤကပိာ်အခံအါမးလီၤ. ထဲပှၤပိာ်အခံန့ၣ်န့ၣ် အဝဲဒၣ်တဘျီဃီကပျိာ်လဲၤအသးလၢ မ့ၢ်ပှၤတဂၤလၢအထီဒါကစၢ်ခရံာ်, ဒီးပဃဲၤလၢကမၤနၤမၤဖှီၣ်ပှၤခရံာ်ဖိလီၤ. အဃိသတးဒီး ပသ့ၣ်ညါလၢ တၢ်မ့ၢ်ပာ်ဒိၣ်တၢ်စိတၢ်ကမီၤပဒိၣ်ပပှၢ်န့ၣ် ပကဘၣ်ပာ်သူၣ်ပာ်သးအီၤလီၤ. ပကစၢ်ဒီးပယွၤ အဝဲဒၣ်န့ၣ် တဟဲဝဲလၢချံၣ်ဧိၤမီဧိၤဘၣ်. အဝဲဒၣ်ဒ်သိဖိအသိးန့ၣ်ဟ့ၣ်လီၤအသးလီၤ. အဃိသတးဒီး ပသ့ၣ်ညါလၢ မုၢ်ကအိၣ်ဝဲတနံၤန့ၣ်န့ၣ် တၢ်ကကဲထီၣ်သးလၢခံကတၢၢ်န့ၣ် မ့ၢ်တၢ်ကပာ်ဒိၣ်ပာ်ကဲတၢ်စိတၢ်ကမီၤ, တၢ်ကပာ်ဒိၣ်ပာ်ကဲတၢ်လီၢ်တၢ်လၤ, တၢ်ကပာ်ဒိၣ်ဘါထီၣ် ပှၤလၢအဒိၣ်စိဒိၣ်ကမီၤ ပှၤကလုာ်ပိာ်ခံ, ဒီးဒ်သိးဖိမုၣ်ကၢၢ်ပတဲန့ၣ် ပှၤတဂၤအံၤန့ၣ် ကမ့ၢ်ပှၤတဂၤလၢအမၤနၢၤတၢ်တဆီတဆီတဆီ ဖဲတချုးဟဲန့ၣ်န့ၣ် ယကွၢ်ဒီးတဲဝဲဒၣ်လၢ Antichrist န့ၣ်န့ၣ် ကဟဲဝဲဒၣ်ခီဖျိလၢ Russia, Iran ဒီး Turkey လီၤ. Russia န့ၣ်န့ၣ်မ့ၢ် communist, Iran န့ၣ် ပဃဲၤလၢ Muslim, Turkey စ့ၢ်ကီးန့ၣ် Turkey စ့ၢ်ကီး မ့ၢ်ဒၣ် Muslim လီၤ. ပှၤသ့ၣ်တဖၣ်အံၤန့ၣ်န့ၣ် ကထီဒါကစၢ်သးဘိယ့ၣ်ၡူးခရံာ် ကပၢတၢ်, ဒီးပမ့ၢ်ကွၢ်က့ၤလၢ crusade စ့ၢ်ကီးန့ၣ် ပှၤခရံာ်ဖိလၢဒုးတၢ်တနၢၤနီတဘျီ, အိၣ်သး Muslim န့ၣ် Muslim န့ၣ် Muslim န့ၣ်, အဃိသတးဒီးမုၢ်ကဝဲတနံၤန့ၣ် ပှၤကထီဒါကစၢ်သးဘိယ့ၣ်ၡူးခရံာ်, ပှၤကထီဒါပှၤခရံာ်ဖိလၢကဟဲဒီး ပဃဲၤလၢ ကပၢဟီၣ်ခိၣ်အံၤ သ့ၣ်သ့ၣ်န့ၣ်လီၤ. ပတတဲလၢကပၢနီၤ, ကပၢသ့ၣ်သ့ၣ်လီၤ. ဒီးဖဲန့ၣ်န့ၣ် ပှၤကွဲးဒၣ်တဲဝဲဒၣ်လၢ တဘျီဘျီန့ၣ် ဝဲပပာ်ဒိၣ်ပာ်ကဲတၢ်စိတၢ်ကမီၤ, ဝဲပဆိကမိၣ်ပသးလၢ ပကအိၣ်မူယံာ်ယံာ်ဒီးပကပၢတၢ်ဘၣ်နီၤ. ဘၣ်ဆၣ်ဒီးပှၤကညီန့ၣ်န့ၣ် ယဲတဲဒ် ပှၤကညီန့ၣ်ပစိၤန့ၣ်တအိၣ်, အိၣ်ဒၣ်ကစၢ်ယွၤအစိၤလီၤ. ပှၤကညီအစိၤန့ၣ်န့ၣ် ပဃဲၤလၢတအိၣ်, ဘၣ်မနုၤလဲၣ်န့ၣ် ကစၢ်ယွၤမ့ၢ်ပာ်ထီၣ်ဒၣ် နအိၣ်လၢတၢ်လီၢ်ဒီး ကစၢ်ယွၤမ့ၢ်ပာ်လီၤဒီး နပြုတ်လီၤ. နတကဆ့ၣ်နီၤတစိၤသး နဒ်တၢ်သ့အိၣ်န့ၣ်န့ၣ် ကိုယ့်ခေတ်ဆိုတာ မရှိဘူး။ ဘုရားသခင်ခေတ်ပဲ ရှိတယ်။ ဘုရားသခင်ပေးမှ ထိုင်ရမှာ။ ဒ်န့ၣ်စ့ၢ် အဃိသတးဒီးဖဲအံၤန့ၣ် တၢ်ကွဲးဝဲဒၣ်လၢ စီၤယိၤဟၣ်အစိၤ ရိမ့ၤဒိၣ်စိ ဒိၣ်စိဒိၣ်ကမီၤသနာ်က့ ဖဲ BC 53, 36 ဒီး AD 62 န့ၣ် ဘၣ်တၢ်မၤနၢၤဆူၣ်မၤနၢၤအီၤ ခီဖျိလၢ Parthian ဖိတဖၣ်တဘျီဘၣ်တဘျီဒီး ဖဲ AD 62 န့ၣ် တုၤဒၣ်လဲာ်ရိမ့ၤ အတၢ်မၤလဲၤထီၣ်ဘီမုၢ်န့ၣ် အိၣ်ကတီၤလီၤ. အိၣ်ကတီၤဒီးတကးအိၣ် ခဲအံၤရိမ့ၤန့ၣ် တအိၣ်လၢအအိၣ်, ရိမ့ၤတအိၣ် အိၣ်ဒၣ် Italy လီၤ. ပှၤသ့ၣ်ညါဝဲဒၣ်လၢ Italy လီၤ. Italy နမ့ၢ်ကွၢ် ရိမ့ၤ ပဃဲၤလၢ အတၢ်သူၣ်ထီၣ်ဒီးအိၣ်, ဘၣ်ဆၣ်န့ၣ် ပှၤတကိးအဝဲသ့ၣ်လၢရိမ့ၤ, ပှၤကိးအဝဲသ့ၣ်ဒၣ်လၢ Italy လီၤ. အဃိသတးဒီး ပကဒိၣ်စိဒိၣ်ကမီၤထဲလဲၣ်ထဲလဲၣ်သနာ်က့န့ၣ် ရိမ့ၤဒိၣ်စိဒိၣ်ကမီၤ ရိမ့ၤပၢတၢ်, နကပၢဒၣ်ဝဲထဲလဲၣ်ထဲလဲၣ်သနာ်က့န့ၣ်န့ၣ် တၢ်လၢတၢ်စိတၢ်ကမီၤန့ၣ်န့ၣ် တဂၢၢ်တကျၢၤဘၣ်. အဃိသတးဒီး ပကဘၣ်ပာ်သူၣ်ပာ်သးဝဲဒၣ်လၢ ကသ့ၣ်လၢအခီၣ်ထံး ပဃဲၤလၢ ဒိးကသ့ၣ်တဂၤအံၤန့ၣ် ဟဲစိာ်ဝဲဒၣ်လၢ အိၣ်ဒီးတၢ်မၤနၢၤအပနီၣ်လၢချံ, ကဟဲဘူးဝဲတဆီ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  ကဟဲမၤနၢၤတၢ်, ဘၣ်ဆၣ်ဒီး ပဃဲၤလၢတတုၤကီၢ်ဘၣ်န့ၣ်လီၤ. ကအိၣ်ဝဲအဆၢကတီၢ်လၢကဘၣ်တၢ်မၤလီၤပှီၢ်အီၤစ့ၢ်ကီး. အဃိသတးဒီး Antichrist န့ၣ် ကပၢတၢ်လီၤ ကပၢတၢ်လီၤ လၢဟီၣ်ခိၣ်ဒီတဘ့ၣ်ယဲန့ၣ် အိၣ်ဒၣ်တဂၤလၢၤဘၣ်ဆၣ်န့ၣ် no တၢ်ကမၤဟးဂီၤအီၤသပှၢ်ကတၢၢ်လီၤ. အဃိသတးဒီး တဘၣ်လူၤပိာ်တၢ်စိတၢ်ကမီၤ, တဘၣ်လူၤပိာ်ပှၤကညီလၢအဒိၣ်စိဒိၣ်ကမီၤ, တဘၣ်လူၤပိာ်ပှၤကညီလၢ မၤအသးစ့ၢ်ကီးပှၤသ့ၣ်တဖၣ်တဂ့ၤ. အဝဲန့ၣ်မ့ၢ်တၢ်လၢ ပကဘၣ်ပာ်သူၣ်ပာ်သး လၢခံတခါန့ၣ်န့ၣ် ပှၤဒိးကသ့ၣ်ခံဂၤတဂၤလၢအစိာ်နါအံၤ ဘၣ်တၢ်ဟ့ၣ်လီၤအစိကမီၤ လၢကထူးကွံာ်တၢ်ဃူတၢ်ဖိးလၢဟီၣ်ခိၣ်လီၤ. Take away peace, take away peace. အဃိန့ၣ် ပှၤဒိးကသ့ၣ်ခံဂၤတဂၤန့ၣ် အစုအိၣ်ဒီးနး, အစုအိၣ်ဒီးနးအဃိန့ၣ်န့ၣ် အဝဲဒၣ်တၢ်ဃူတၢ်ဖိးတၢ်မုၢ်ခိၣ်လၢဟီၣ်ခိၣ်န့ၣ်န့ၣ် ကမၤဟးဂီၤကီလီၤ. ဟီၣ်ခိၣ်တၢ်ဃူတၢ်ဖိးတအိၣ်. အဃိသတးဒီး ပမ့ၢ်ကွၢ်က့ၤလၢမုၢ်မဆါတနံၤန့ၣ် ဟီၣ်ခိၣ်တၢ်ဃူတၢ်ဖိးအလီၢ်န့ၣ် ပတထံၣ်, အမဲရကၤစ့ၢ်ကီးန့ၣ် တၢ်ဃူတၢ်ဖိးတအိၣ် တၢ်ကီတၢ်ခဲ, တရူးသးပှၢ်ယံၤ ပာ်လီၤအသးမနုၤမတၤ, ခဲအံၤတရူးတြၢထီၣ်တလၢာ် တၢ်တမုာ်ဧၢ, Russia စ့ၢ်ဒ်န့ၣ်လီၤ. ပဃဲၤလၢ ပှၤအံၣ်စရ့လးဖိ ကစၢ်ယွၤအံးထွဲကွၢ်ထွဲသနာ်က့န့ၣ် တမုာ်ဧၢ, တၢ်ခးနၤလဲၣ်, တၢ်နခးက့ၤလဲၣ်န့ၣ် တၢ်ဃူတၢ်ဖိးတအိၣ် တၢ်မုာ်တၢ်ပၢၤတအိၣ်, ဝဲပထံကီၢ်စ့ၢ်ကီးန့ၣ်န့ၣ် တၢ်မုာ်တၢ်ပၢၤတအိၣ်ဘၣ်. အဃိသတးဒီး ကသ့ၣ်ခံဒုတဒုန့ၣ် စိာ်ထီၣ်လၢအနးန့ၣ် ဃဲဝဲဒၣ်လၢ ကဟံးထီၣ်ကွံာ်တၢ်စိ တၢ်ဃူတၢ်ဖိးလၢဟီၣ်ခိၣ်ချၢလီၤ. ပမ့ၢ်ကွၢ်က့ၤန့ၣ် ဟီၣ်ခိၣ်ဒီတဘ့ၣ်ညါ တၢ်ဃူတၢ်ဖိးတအိၣ်အဃိသတးဒီး မ့ၢ်က ကသ့ၣ်ခံဒုတဒုအံၤန့ၣ်န့ၣ် ဟဲအိၣ်ထီၣ်လံဧါန့ၣ် ပကဘၣ်ပာ်သူၣ်ပာ်သးဝဲဒၣ်လီၤ. ပှၤဒိကသ့ၣ်အခီၣ်ထံးမ့ၢ်ခၢၣ်စးလၢ အမၤပျံၤတၢ်အိၣ်, အမၤပျံၤတၢ်အိၣ်သဒၢတၢ်ဘံၣ်တၢ်ဘၢလၢ အဟဲလၢပှၤလၢအချၢအသိး, ပှၤဒိကသ့ၣ်ခံဂၤတဂၤမ့ၢ်ခၢၣ်စးလၢ အမၤသဘံၣ်သဘုၣ်လၢအမၤပိာ်ဖး မၤဟးဂီၤပှၤကညီကရၢကရိလီၤ. ကသ့ၣ်အခီၣ်ထံးတဒုန့ၣ်န့ၣ် ဟဲဝဲန့ၣ် တၢ်ကီတၢ်ခဲကအိၣ်လီၤ. ဘၣ်ဆၣ်ဒီးအိၣ်လၢအယံၤ တသ့ဘၣ်ဃးပှၤ. ခဲအံၤန့ၣ်န့ၣ် ပမ့ၢ်ကွၢ်က့ၤ အံရၣ် အံရၣ် ဒူဒၣ် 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 ဟီၣ်ခိၣ်လီၤပှီၢ် ပှၤအိၣ်တအိၣ် ပှၤအိၣ်စ့ၣ်တအိၣ် အါ ဒီးဖဲန့ၣ်ခါန့ၣ် ပကွၢ်မုာ်နၤလီၤ. ဒီးပဃဲၤလၢတၢ်ဃူတၢ် ခဲအံၤန့ၣ်န့ၣ် ကသ့ၣ်ခံဒုတဒုန့ၣ်န့ၣ် ဟဲမၤပိာ်ဖးလၢ ပကပိာ်ကပၤလီၤ, ပထံပကီၢ်ပူၤလီၤ. ဟဲအိၣ်လၢပပူၤလီၤ. အဃိသတးဒီး ကသ့ၣ်အခီၣ်ထံးန့ၣ် မၤသးကယံၤတစဲး, ဒီးကမၤနၢၤမၤဃၣ် ကမၤနၢၤမၤဃၣ်တၢ်, ဒီးကသူၣ်ထီၣ်ဘီမုၢ်ဖးဒိၣ်ဘၣ်ဆၣ်ဒီး ကကတၢၢ်ဝဲဒၣ်, ကကတၢၢ်ဝဲဒၣ်ဖဲတၢ်တကတီၢ်လီၤ. ကသ့ၣ်ခံဒုတဒုလၢပှၤဒိးအီၤအံၤန့ၣ်န့ၣ် မ့ၢ်တၢ်ပနီၣ်လၢ ပှၤဒိးတၢ်တဂၤစိာ်ထီၣ်နးအဃိသတးဒီး တၢ်ဃူတၢ်ဖိးတအိၣ်လၢၤဘၣ်လၢဟီၣ်ခိၣ်အံၤဘၣ်. ပမ့ၢ်ကွၢ်က့ၤန့ၣ် ဟီၣ်ခိၣ်တဘ့ၣ်ဒီတဘ့ၣ်ညါ တၢ်ဃူတၢ်ဖိးတအိၣ်ဘၣ်. တၢ်ဃူတၢ်ဖိးတအိၣ်ဘၣ်, ကီၢ်ခဲလၢာ်န့ၣ် အိၣ်ဒီးတၢ်ကီတၢ်ခဲ, အိၣ်ဒီးတၢ်နးတၢ်ဖှီၣ်, တၢ် ပဃဲၤလၢတၢ်ထီဒါလိာ်သး, တၢ်ဃူတၢ်ဖိးတအိၣ်လၢၤဘၣ်, လၢပှၤကညီအကရၢကရိပူၤသ့ၣ်တဖၣ်န့ၣ် တၢ်ပိာ်ဖးထီၣ်လၢတၢ်တဃူတဖိးလၢၤဘၣ်. လွံၢ်ထံၣ်တခါန့ၣ် တၢ်စဲပနီၣ်, တၢ်စဲပနီၣ်သၢခါတခါန့ၣ်မ့ၢ်ဝဲဒၣ် ပှၤဒိကသ့ၣ်သၢဂၤတဂၤလၢ စိာ်စီၤပီၣ်ဆ့ကွ့ၣ်န့ၣ်လီၤ. အဃိသတးဒီး ပဃဲၤလၢ ဆ့ကွ့ၣ် ပဃဲၤလၢ economic insecurity, စီးပွားရေး လုံခြုံမှုမရှိဘူး, နေထိုင်စားသောက်ဖို့ လုံခြုံမှုမရှိဘူး. ဘၣ်မနုၤလဲၣ်န့ၣ် တၢ်ကွဲးဝဲဒၣ်လၢ ဖဲအကတီၢ်ဝဲန့ၣ်ကအိၣ်ဒီး တၢ်နးတၢ်ဖှီၣ်တၢ်ကီတၢ်ခဲလၢ တၢ်အီၣ်ဘၣ်အီဘၣ် တၢ်ဖံးအီၣ်မၤအီၣ်လီၤ. ပထံပကီၢ်ပူၤန့ၣ်န့ၣ် ခဲအံၤန့ၣ်န့ၣ် နဖံးအီၣ်မၤအီၣ်တၢ်အဆင်တပြေ, နဆှၢလီၤတၢ်မၤ, နလဲၤဃ့ထောက်ခံစာ ကၢလီၤလၢနလဲၤရံၣ်ဖီနသးလၢနကဘၣ်နုာ်လီၤလၢသုးပူၤဟီ. အဃိသတးဒီး နကမၤတၢ်န့ၣ် တၢ်ကီတၢ်ခဲ, နကလဲၤမၤဖဲလဲၣ် နကလဲၤမၤဖဲလဲၣ် နကလဲၤအိၣ်ဖဲန့ၣ်ဒီး တၢ်ကဟဲကိးနၤလီၤ. နအိၣ်လၢဟံၣ်အီၤဒီး အဆင်တပြေ, နကမၤအီၣ်မၤအီမနုၤလဲၣ်န့ၣ် တညီဘၣ်. အပူၤကွံာ်န့ၣ် ယကွဲးတၢ်ဖဲန့ၣ်န့ၣ် ပမ့ၢ်စံးလၢပထံသးကီၢ်သးန့ၣ် ဃုသးလွံၢ်ပြ့ၣ်အပှ့ၤ ကမ့ၢ်ပှၤမၤတၢ်ဖိတနံၤအဘူၣ်လၢ်လီၤ. ဖဲန့ၣ်ခါအီၤ, ဖဲန့ၣ်ခါစံးတၢ်န့ၣ်န့ၣ် ဖဲ 2014, 2014 န့ၣ် ဃုသးလွံၢ်ပြ့ၣ်အပှ့ၤန့ၣ်မ့ၢ်ပှၤမၤဖိတဂၤတၢ်တဂၤ တနံၤအဘူၣ်လၢ်လီၤ. ပဃဲန့ၣ် ဟံၣ်ဖိဃီဖိတဒူၣ်တဒူၣ် ကအီၣ်ဘၣ်အီဘၣ်န့ၣ်န့ၣ် ပဃဲလၢတၢ်ဘူးတၢ်လဲတနံၤအဂီၢ်န့ၣ်န့ၣ် လၢဟံၣ်ဖိဃီဖိတဒူၣ်အဂီၢ် လၢဝဲ ဖဲ 2025 တနံၤအံၤန့ၣ်န့ၣ် ယကွၢ်ကဒါက့ၤန့ၣ် ယထံၣ်ဘၣ်နီၤ ဃုသးတပြ့ၣ်န့ၣ်န့ၣ် အိၣ်ဝဲဒၣ် 4800 အဝဲန့ၣ်န့ၣ်မ့ၢ်ဒၣ်ဆၣ်ကၠါလီၤ. မ့မ့ၢ်ပီၣ်ဆါန့ၣ်န့ၣ် တပြ့ၣ်န့ၣ်အိၣ် 7500 ဘျဲၣ် ဒီးပှၤတဂၤအတၢ်မၤတန့ၢ်လၢအခါန့ၣ် 6000. အဃိန့ၣ် ပမၤတၢ်ဒီနံၤန့ၣ် န့ၢ်ဒၣ်ဃုသးတပြ့ၣ်လီၤ. အဃိသတးဒီးပမ့ၢ်ကွၢ်က့ၤန့ၣ်န့ၣ် မ့ၢ်တၢ်လၢ မုၢ်မဆါတနံၤအံၤစ့ၢ်ကီးန့ၣ်န့ၣ် မ့ၢ်တၢ်ဟ့ၣ်ပလီၢ်တ့ၢ်လံပှၤ, မ့ၢ်တၢ်ဟ့ၣ်ပလီၢ်ပှၤလၢ မုၢ်မဆါတနံၤအံၤ ပထံပကီၢ်ဒၣ်လဲာ်န့ၣ် စီးပွားရေး တဘၣ်လီၢ်ဘၣ်စး, ပှၤကညီသ့ၣ်တဖၣ် ကအီၣ်ဘၣ်အီဘၣ်ကီခဲလီၤ. မ်တၢ်ပှ့ၤကလံၤကဒိၣ်ဝဲတုၤဒၣ်လဲာ်ဘူးစူၣ် တသလိာ်လၢပှၤမၤတၢ်ဖိတနံၤအဂီၢ်လီၤ. အဃိသတးဒီး ပှၤမၤတၢ်ဖိတနံၤအံၤန့ၣ်မၤန့ၢ် 6000, ဃုသးအပှ့ၤန့ၣ်န့ၣ် မ့ၢ်ဝဲ မ့ၢ်အီၣ်ပီၣ်ဆါန့ၣ်ဒုး 7500, မ့မ့ၢ်ဆၣ်ကၠါန့ၣ် 4800 ဒီး နကပှ့ၤတၢ်ဒီတၢ်လၢ်ဖိသ့ၣ်တဖၣ်နီၤ, တၢ်ဖံးတၢ်ညၣ်ဒုးတဘၣ်မုၢ်လၢ်တဂ့ၤ, နကမၤန့ၢ်ဒၣ် ဃုသးတပြ့ၣ်လၢ ပမ့ၢ်ဃဲန့ၣ်န့ၣ် ကန့ၢ်ဒၣ်ကစိယွဲၢ်ဖိ, ပဃဲလၢတကဒိၣ်, အံသၣ်ဖိတစဲး, သိဖိ ကန့ၢ်တဟဲ သိဖိတစဲးအိၣ်နီၤ. အဃိသတးဒီး အဝဲန့ၣ်တၢ်အပနီၣ်အိၣ်ဝဲဒၣ်လၢ တုၤကသ့ၣ်သၢဒုတဒုဟဲန့ၣ်န့ၣ် ဟဲစိာ်ဝဲဒၣ်လၢစီၤပီၣ်အံၤန့ၣ် တဲဝဲဒၣ်လၢ ဟီၣ်ခိၣ်အံၤ ကအိၣ်ဒီးတၢ်ကီတၢ်ခဲလၢ တၢ်ကူၣ်တၢ်ကၤ စီးပွားရေး ကကျဆင်း စီးပွားရေးပြဿနာ ကအိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဟီၣ်ခိၣ်ဒီတဘ့ၣ်ညါ တၢ်ကီတၢ်ခဲ ဖုမုၢ်ကယတဲအမဲရကၤ ယဲက့န့ၣ် စီးပွားရေး down ခဲအံၤန့ၣ် တရူးန့ၣ် စံးလီၤအသး ဝဲန့ၣ် ပကတူၢ်ဆိန့ၢ်က့ၤ ပဃဲလၢအမဲရကၤလီၤန့ၣ် တတီၤဖိ Trump ထီၣ် Trump လၢ်အီၤခဲအံၤ ပဲသး ပဲသး အထံဖိကီၢ်ဖိ စက်ရုံ လၢ ပဃဲလၢ အါပျၢၢ်အါပျၢၢ်န့ၣ် ဘၣ်ပိတ်ဝဲ ဒီးပှၤလိာ်လဲၣ်မဲာ်အိၣ်ဝဲ 30 ကကွဲၢ်, 30 ကကွဲၢ်, စဉ်းစားကြည့်, 30 ကကွဲၢ်, ဝဲပထံပကီၢ်န့ၣ် ပှၤအိၣ် 60 ကကွဲၢ်, 30 ကကွဲၢ်, တၢ်ဖံးတၢ်မၤတအိၣ် တၢ်တၢထီၣ်တၢလီၤ, အဃိသတးဒီး မ်ပသ့ၣ်ညါလၢကသ့ၣ်သၢဒုတဒုန့ၣ်န့ၣ် မ့ၢ်အိၣ်ဖျါလံဧါန့ၣ် ပကပာ်သူၣ်ပာ်သးဝဲဒၣ်န့ၣ်လီၤ. မ်ကဲအဝဲန့ၣ် 4 နၣ်ရံၣ် ဘၣ်ယစဲးဒီးလဲၣ် ပကအိၣ်ကတီၢ်ဖဲန့ၣ်ဒီး ယနၢ်ပၢၢ်လၢ လီၤထဲ ပှၤကွၢ်ယၤအဆ့တလးအဃိဒၣ်ဒီး ပှၤဟ့ၣ်ယၤအခွဲးလၢဒီတနံၤညါအီၤနီၤ ယသးခု, ဒီးပကဝံၤမးတနံၤညါအတီၢ်ပူၤ ယကမၤတၢ်အဝံၤအီၤနီၤ. ကဲအဃိသတးဒီးအဝဲန့ၣ်မ့ၢ် တၢ်လၢပတၢ်အဒု တၢ်အသးလွံၢ်ဒု ဒီးပဃဲလၢသိဖိ အမ့ၢ်တၢ်မနုၤလဲၣ်, ဒီးကသ့ၣ်လွံၢ်ဒု အတၢ်ပနီၣ်သ့ၣ်တဖၣ် အဂ့ၢ်အကျိၤန့ၣ်လီၤ. မ်ပကမၤပကပာ်ကတီၢ်ဖဲ ကသ့ၣ်သၢဒုတဒုနီၤ မ်ဆူမဲာ်ညါတလါဒီး ပကလဲၤဆူညါတတီၤဘၣ်တတီၤစ့ၢ်ကီးန့ၣ်လီၤ. မ်နီၤ.